ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ. လၢခဲအံၤန့ၣ် ပကဟဲဒိကနၣ်သကိးကတၢၢ်က့ၤဝဲဒၣ် ဖိၣ်ဃဲဖါဘံၣ်ခိၣ်အတၢ်တ့ပူတၢ်လၢပျၢၤအကူးနီၣ်ဂံၢ်ခံနၤ. မ့မ့ၢ်လၢအကူးနီၣ်ဂံၢ်ခံအကတၢၢ်တကူးအီၤန့ၣ် မ့ၢ်ကမၤကဒီးသးယါလဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၢ်တၢ်ထံဒီးနီၤ. ခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢ ဖိၣ်ဃဲဖါဘံၣ်ခိၣ်အတၢ်တ့ပူတၢ်လၢပျၢၤအကူးနီၣ်ဂံၢ်ခံန့ၣ်လီၤ. ပှၢ်ပကတဲဖိၣ်ဃဲဖါဘံၣ်ခိၣ်န့ၣ် တုၤလၢဖုယံာ်သ့တဲဘၣ်လၢပီးလီၤဝဲဒၣ်ကျဲတဘိ ကစၢၢ်နွံလူၢ်နွံကွၢ်ဝံၤလီၤန့ၣ် ကတုၤဝဲဒၣ်လၢ ကစီၤပၤအခိၣ်ဝ့ၢ်တဖျၢၣ်လီၤဒီး ဖိၣ်ဃဲဖါဘံၣ်ခိၣ်န့ၣ် ဝံၤလီၤဒီးထၢၣ်ဒီးမီၤ ကၠီလီၤဝဲဒၣ်ဒီးခီၣ်ဖံးထူတကပၤဘျီ အဝဲဖျီထီၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ် ဒီးဖိၣ်ဃဲဖါဘံၣ်ခိၣ်န့ၣ် အဝဲဖျီထီၣ်ဝဲဒၣ်လၢ ပှၢ်ဖးဒိၣ်ပူၤဒ်သိးလၢဖုယံာ်သ့နဲၣ်ပၠးဘၣ်ကျဲတဘိန့ၣ်ဘျီဒီး အဝဲဝံၤလီၤဒီးထၢၣ်ကၠီလီၤဒီးအခီၣ်ဖံးထူတကပၤဒ်ဂီၢ်န့ၣ် အဝဲဆိကမိၣ်လီၤဝဲဒၣ်လၢအသးပူၤ, ပှၤအံၤ တၢ်လၢယၤတဂၤ ယတၢ်အိၣ်မူတၢ်ဟဲဝံဟဲစိၤဖးတဂ့ၤဘၣ်ညါ အိၣ်ဖျဲၣ်လီၤဒီးကဲဘၣ်လၢဖိၣ်ဃဲ, အိၣ်လၢဒူပူၤသဝီပူၤဒီးဖံးအီၣ်မၤအီၣ်တၢ်လၢဆးခီၣ်ဖံးလီၤန့ၣ် ကဲထီၣ်က့ၤတၢ်ကီတၢ်ခဲလၢထိကမၣ်ဘၣ်အ့ၣ်လိာ်ဘၣ်သးဒီးပှၤထူးပှၤတီၤဒံၣ်ဖိဝံၤဒီး ဘၣ်ဟးထီၣ်လၢသဝီချၢ, ဟးထီၣ်ဒီးလၢသဝီချၢဒီးဟဲလၢပှၢ်ဖးဒိၣ်ပူၤဒီးဆိကမိၣ်သးဒီးကမၤဂ့ၤမၤဝါတၢ်လၢဆးဝဲခီၣ်ဖံးထူတကပၤအံၤ ဆးကမၣ်ဘၣ်ဒီးလၢခီၣ်ဖံးထူတကပၤလီၤဒီး ပှၤတဲဒီးလၢ ဘၣ်ဒီးတၢ်ဆိၣ်ဃီၣ်အတၢ်သူတၢ်ပူၤတမံၤမံၤဒီး ယၤတဂၤဒုးမ့ၢ်ဘၣ်မၤဒီးကလဲၣ်နီၤ. ဖိၣ်ဃဲဖါဘံၣ်ခိၣ်န့ၣ်ဒီး အဝဲလဲၤလၢကျဲခီခီ ဆိကမိၣ်တၢ်ခီခီဒီးတဲဒၣ်လၢအထးခိၣ်မတူမတူပဒိးတၢ်လီၤ အဝဲလဲၤလီၤနီၤ. နာ်က့ဒုးတလိၣ်ဘၣ် အဝဲပာ်လီၤအသးလၢမူခိၣ်တနံၤ ယၤဒုးယကဘၣ်ထံၣ်တၢ်ဂ့ၤတၢ်ဝါတမံၤမံၤတၢ်ဃီ, စးထီၣ်လၢယနီၢ်ဆံးခါတုၤလၢယနီၢ်ဒိၣ်ထီၣ်တစုအိၣ်မူတဆီတဆီအံၤဒီး တထံၣ်တၢ်ဂ့ၤတၢ်ဝါနီတဘျီ ထံၣ်ထဲတၢ်ကီတၢ်ခဲလဲၤလဲၤထံၣ်ယသးတဂ့ၤဒၣ်လဲာ်. နာ်သက့အီၤဒုး ယၤဒုးယကဘၣ်တိၢ်တၢ်ဂ့ၤတၢ်ဝါတဘျီတၢ်ခီမူခိၣ်တနံၤဒုး န့ၣ်ဘျီဒီးဖိၣ်ဃဲဖါဘံၣ်ခိၣ်န့ၣ် အဝဲဝံၤလီၤဒီးထၢၣ်ကၠီလီၤဒီးခီၣ်ဖံးထူတခီလီၤန့ၣ် အဝဲလဲၤ အဝဲလဲၤခီဝဲဒၣ်ကစၢၢ်တလူၢ်ဝံၤတလူၢ် တလူၢ်ဝံၤတလူၢ် ထီၣ်ထီၣ်ထီၣ်ဝံၤလီၤလီၤဝံၤထီၣ် တုၤဝဲလၢပကတဲကစၢၢ်န့ၣ် နွံလူၢ်နွံကွၢ်ဝါဘျီန့ၣ် ဖိၣ်ဃဲဖါဘံၣ်ခိၣ်န့ၣ် ကွၢ်ကၠိဝဲဒၣ်လၢ ယံၤန့ၣ်ထံၣ်ဝဲဒၣ်ခူဝ့ၢ်ဖးဒိၣ်တဖျၢၣ်နီၤနီၤ. ဒီးတၢ်ဆၢကတီၢ်ဖဲန့ၣ်နီၤ ကဘၣ်ဝဲဖဲမုၢ်လီၤဘၣ် 5 နၣ်ရံၣ်ခိၣ်ဃၢၤဖဲမုၢ်လီၤနုာ်ဆၢကတီၢ်န့ၣ် ဒီးဖိၣ်ဃဲဖါဘံၣ်ခိၣ်န့ၣ် ကွၢ်ကၠိဝဲဒၣ်လၢ အယံၤလီၤန့ၣ် ထံၣ်ကၠိဝဲဒၣ်ဝ့ၢ်တဖျၢၣ်ဘျီန့ၣ် ဆိကမိၣ်ဝဲဒၣ် အါ ဖုယံာ်သ့တဲယၤလၢယဟဲကစီၤပၤအဝ့ၢ်ဒုးကဘၣ်မ့ၢ်ဝ့ၢ်တဖျၢၣ်အံၤလီၤ. ယကလဲၤဝဲနုာ်ကွၢ်ပၠးလၢဝ့ၢ်တဖျၢၣ်အပူၤထံၣ်မ့ၢ်ယကတိၤလီၤသးဒီးကစီၤပၤနီၢ်ပၤမုၣ်တဂၤယဲၢ်ဒၣ်အံၤ. န့ၣ်ဘျီန့ၣ် ဖိၣ်ဃဲဖါဘံၣ်ခိၣ်န့ၣ် ဝဲမၤချ့လီၤခီလီၤ ဝဲလဲၤဝဲဒၣ်လၢဝ့ၢ်တဖျၢၣ်န့ၣ် တုၤလၢအဝဲလဲၤဝဲဒၣ်လၢဝ့ၢ်တဖျၢၣ်အပူၤဘျီဒုန့ၣ်န့ၣ်နီၤ ဖဲန့ၣ်လဲၤတုၤဝဲဒၣ်လၢ ကစီၤပၤနူၢ်ကၠီၤကရၢၢ်နၤဧၢ. အဝဲလဲၤတုၤဝဲဒၣ်လၢကစီၤပၤနူၢ်ကၠီၤကရၢၢ်မဲာ်ညါန့ၣ်န့ၣ်နီၤ ထံၣ်ဝဲဒၣ်လၢ ကစီၤပၤဒီးနီၢ်ပၤမုၣ်န့ၣ် ဆၢထၢၣ်ဖီၣ်ဟုလိာ်သးခံဂၤန့ၣ် ဟီၣ်မးဟီၣ်လီၤ လၢနူၢ်ကၠီၤမဲာ်ညါန့ၣ်. ဒီးမ့မ့ၢ်ဖဲလၢ ကစီၤပၤဒီးနီၢ်ပၤမုၣ်ခံဂၤန့ၣ် အသုသ့ၣ်ဆၢထၢၣ်ဟီၣ်ဝဲဒၣ်မဲာ်ညါန့ၣ် အိၣ်ဝဲဒၣ်ဒီးပကတဲ အလၢထူၣ်တထူၣ်နၤနီၤ. အလီၤဂာ်ဒ်သိးဝဲဒၣ်ပှၤပိာ်မုၣ်တဂၤလၢကဲထီၣ်က့ၤဝဲဒၣ်လၢထူၣ်အိၣ်ဝဲဒၣ်ဘျၢတူၢ်ကလာ်လၢတဟူးတဂဲၤလၢၤဘၣ်. န့ၣ်ဘျီန့ၣ် ဖိၣ်ဃဲဖါဘံၣ်ခိၣ်န့ၣ် ကွၢ်ကၠိဝဲဒၣ် ကစီၤပၤဒီးနီၢ်ပၤမုၣ်ခံဂၤအတၢ်ဟီၣ်ဒီးဘၣ်လဲၣ်. တၢ်အံၤဒီး ဖုယံာ်သ့တဲယၤလၢယမ့ၢ်ဘၣ်သးသ့ၣ်ညါခီၣ်ဖံးထူတကပၤအံၤ အတၢ်ဆိၣ်ဃီၣ်အဂ့ၢ်အကျိၤမၢယဟဲကးကစီၤပၤဒီးနီၢ်ပၤမုၣ်ဒီး ကဲကစီၤပၤဒီးနီၢ်ပၤမုၣ်ခံဂၤဟီၣ်သံယၢၤသံဒ်မ့ၢ်ယလဲၤကးဘၣ်ကဘူၣ်ဧါ. နာ်က့အီၤဒုန့ၣ် ဖိၣ်ဃဲဖါဘံၣ်ခိၣ်န့ၣ် ဝဲပာ်လီၤသးတလိၣ်ဘၣ် တၢ်ဝဲဒုးဘူၣ်ဘူၣ်တဘူၣ်ဘူၣ်ဒုးကဘၣ်လဲၤဝဲလီၤကးပၠးဝဲနီတထံၣ်နၤ. ဖဲန့ၣ်ဘျီဒီးဖိၣ်ဃဲဖါဘံၣ်ခိၣ်န့ၣ် အဝဲလဲၤဃီၤဝဲဒၣ်လၢ ကစီၤပၤအတြဲၤခိၣ်ထီဘျီန့ၣ် ကစီၤပၤအပျဲၢ်န့ၣ် အိၣ်ခိးဒၣ်ဒီးဘီဒီးနၤခံဂၤနၤဧၢ လၢဖဲတြီတြဲၤခိၣ်ထီန့ၣ် တၢ်စံးဝဲဒၣ်, ဝဲ, နလဲၤတုၤက့ၤတုၤဘျီ, တထံၣ်ဘၣ်နၤနီၢ်ခဲနီၢ်ခီ နအိၣ်ဟဲန့ၢ်တၢ်လီၢ်ဖဲလဲၣ်နရၢ် ကစၢ်စီၤပၤပျဲၢ်, ယၤ ယကဲဝဲဒၣ်ဖိၣ်ဃဲလီၤ ပှၤကိးယၤလၢဖိၣ်ဃဲဖါဘံၣ်ခိၣ်လီၤ ယအိၣ်လၢသဝီဂၤတဖျၢၣ်. နာ်သက့အီၤဒီးခဲကနံၣ်န့ၣ် ယဘၣ်သးဟဲထံၣ်လိာ်သးကစီၤပၤဒီးနီၢ်ပၤမုၣ် တၢ်ဂ့ၢ်တၢ်ကျိၤအိၣ်တစဲးဖိ ယကွၢ်ကၠိဝဲသ့ၣ်ဒီးဟီၣ်ဒီးယၤအဃိန့ၣ် ယဘၣ်သးလဲၤထံၣ်လိာ်သးဒီးအဝဲသ့ၣ်တဘျီ. ကစီၤပၤပျဲၢ်အီၤဒီးဖဲန့ၣ်ဒီး တုၤလၢဖိၣ်ဃဲဖါဘံၣ်ခိၣ်တဲဘၣ်ဝဲသ့ၣ်လၢအဲၣ်ဒိးလဲၤထံၣ်လီၤဘၣ်သးဒီးကစီၤပၤဘျီဒီး အၢယၤ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢဖိၣ်ဃဲဖါဘံၣ်ခိၣ်န့ၣ် ကလဲၤထံၣ်လိာ်သးဒီးကစီၤပၤဒီးနီၢ်ပၤမုၣ်. ဖဲန့ၣ်ဘျီတုၤလၢဖိၣ်ဃဲဖါဘံၣ်ခိၣ်န့ၣ် ပှၤအိးလီၤန့ၢ်အီၤတဘျီန့ၣ် ဝဲလဲၤဝဲနုာ်ဝဲဒၣ်လၢ ကစီၤပၤနူကၠီကရၢၢ်ပူၤလီၤဒီး ဝံၤဝဲဒၣ်ဒီးအထၢၣ်ဖးဒိၣ်ဒီးဖျၢၣ်ကၠီၤဝဲဒၣ်ဒီးခီၣ်ဖံးထူတခီ အဝဲလဲၤဝဲဒၣ်လၢ ကစီၤပၤဒီးနီၢ်ပၤမုၣ်အိၣ်ဘျီန့ၣ်နီၤ. ဖဲန့ၣ်န့ၣ် ကစီၤပၤဒီးနီၢ်ပၤမုၣ်န့ၣ် ဟီၣ်လဲၤကူလီၤ ကွၢ်ဝဲဒၣ်ဒီးလၢထူၣ်တထူၣ်န့ၣ် ဒီးကစီၤပၤန့ၣ်နီၤ တုၤလၢဖိၣ်ဃဲဖါဘံၣ်ခိၣ်ဟဲတုၤဃီၤလၢအိၣ်ဘျီဒီး ဖိၣ်ဃဲဖါဘံၣ်ခိၣ်န့ၣ် စံးဝဲဒၣ်ကစီၤပၤဒီးနီၢ်ပၤမုၣ်န့ၣ်, ကစၢ်စီၤပၤဒီးနီၢ်ပၤမုၣ်ဧၢ, မ့ၢ်နသုဘၣ်ယတၢ်မနုၤလဲၣ်, နသုဘၣ်ဟီၣ်သံယဂီၢ်ခံဂၤဒဲး, သုတၢ်ကီတၢ်ခဲအိၣ်ဒီးသု သုဘၣ်ဖှီၣ်သးဘၣ်ဖှီၣ်လၢတၢ်ဂ့ၢ်မနုၤလဲၣ်, တဲပၠးဘၣ်ယၤက့မး. ဒီးကစီၤပၤဃီဒုန့ၣ်ဒီး တဲဘၣ်န့ၢ်ဝဲဒၣ်ဖိၣ်ဃဲဖါဘံၣ်ခိၣ်န့ၣ်, ဖိၣ်ဃဲဖါဘံၣ်ခိၣ်ဧၢ, တၢ်အံၤ ပတူၢ်ဘၣ်တၢ်အံၤနးဒိၣ်မး. ပဝဲဒၣ်ပကဲကစီၤပၤလၢထံတဘ့ၣ်ကီၢ်တဘ့ၣ်အပူၤနာ်က့သ့ၣ်န့ၣ် ပသူၣ်ဘၣ်ဖှီၣ်သးဘၣ်ဖှီၣ်သံယ့ၢ်လီၤ. ပဝဲဒၣ်အံၤန့ၣ် ပဖိမုၣ်အိၣ်တဂၤလီၤ. ပဖိမုၣ်တဂၤဒီး ခဲကနံၣ်အံၤန့ၣ် ကဲထီၣ်က့ၤလၢလၢၢ်ထူၣ်လံ အသးသမူဒုတအိၣ်လၢၤဘၣ်ဘၣ်ဒီး မ့ၢ်အဝဲဘၣ်တၢ်ဆိၣ်ဃီၣ်လၢမနုၤတမံၤလဲၣ်ခီန့ၣ်ဒီး ပတသ့ၣ်ညါလီၤတံၢ်လီၤဆဲးလၢမုၢ်မုၢ်နီၢ်နီၢ်မျးကယၤပှဲၤပှဲၤယ့ၢ်ဘၣ်. အခဲဒုးပဖိမုၣ်ဖိလၢအိၣ်ထဲတဂၤန့ၣ် ကဲထီၣ်က့ၤလၢၢ်ထူၣ်လံ. မ့ၢ်နမၤစၢၤပှၤတသ့ဧါ, ဖိၣ်ဃဲဖါဘံၣ်ခိၣ်, နမၤစၢၤပှၤမ့ၢ်သ့ဒီး ဝံသးစူၤမၤစၢၤဝဲပှၤက့မး. ဖိၣ်ဃဲဖါဘံၣ်ခိၣ်အီၤဒီး ကနၣ်ဃီၤဝဲဒၣ်တၢ်တခါအံၤဒုး မ့ၢ်ကဘၣ်မၤစၢၤဒီးကလဲၣ်တကွဲးလီၤ. ဆိကမိၣ်သးဒီးကဟဲဃ့တၢ်မၤစၢၤလၢ ကစီၤပၤအိၣ်ဒီး ကစီၤပၤရၤဟဲတုၤလၢအိၣ်ဒီး အဝဲမၢဒီးလၢမၤစၢၤဒီးတထံၣ်ဘျီဒုး တၢ်အံၤဒုးမ့ၢ်လၢၤပယၤလဲၣ်တၢ်အံၤ. ဖဲန့ၣ်ဘျီဖိၣ်ဃဲဖါဘံၣ်ခိၣ်န့ၣ် စံးဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, မ့ၢ်ကဲန့ၣ် ဝံသးစူၤနတဲပၠးဝဲယၤ နဖိမုၣ်တၢ်ဂ့ၢ်ကီကဲထီၣ်သးဒီးတဆီတဆီလၢကျဲကလဲၣ် အဝဲဘၣ်ဟဲကဲထီၣ်လၢၢ်ထူၣ်အံၤန့ၣ် နတဲပၠးဝဲယၤတထံၣ်မး. ဒီးဖဲန့ၣ်ဘျီဒီး ကစီၤပၤန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖါဘံၣ်ခိၣ်န့ၣ်, ဖိၣ်ဃဲဖါဘံၣ်ခိၣ်ဧၢ, ယကတဲပၠးဘၣ်နၤကနၣ်, ယဖိမုၣ်အတၢ်ဂ့ၢ်န့ၣ် ကဲထီၣ်သးတဆီတဆီန့ၣ်နီၤ ယကတဲပၠးဘၣ်နၤကနၣ်မ့ၢ်ထံနီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် တဲပၠးဝဲဒၣ်ဖိၣ်ဃဲဖါဘံၣ်ခိၣ်လၢ အဖိမုၣ်န့ၣ် ဟဲကဲထီၣ်ဝဲဒၣ်လၢလၢၢ်ယိၤထူးန့ၣ် တဆီတဆီန့ၣ် ကဲထီၣ်သးဒ်လဲၣ်. ဒီးကစီၤပၤန့ၣ်နီၤ တဲဘၣ်န့ၢ်ဝဲဒၣ်ဖိၣ်ဃဲဖါဘံၣ်ခိၣ်န့ၣ်, ဘၣ်တဘျီန့ၣ်နီၤ ယဖိမုၣ်န့ၣ်န့ၣ် အဝဲလဲၤဟးလိာ်ကွဲဝဲဒၣ်ဒီး ပှၤသုးမုၢ်သံၣ်ဘိစှၤကိးဂၤလၢ ပှၢ်ဖးဒိၣ်တဘ့ၣ်အပူၤ, ပာ်လီၤသးလၢကလဲၤဃုအီၣ်ဃးအီၣ်တၢ်ဒိးတၢ်လၣ် ကလဲၤဒဲးအီၣ်တၢ်သူတၢ်သၣ်တၢ်ဒိးတၢ်လၣ်လၢပှၢ်ဖးဒိၣ်ပူၤဧါသၢ. ဒီးယဖိမုၣ်န့ၣ်ဒီး အဝဲဒၢးလီၤဝဲဒၣ်ဒီးကသ့ၣ်တဒုဒီး ကိးလီၤဝဲဒၣ်ဒီးပှၤသုးဖိဖဲစှၤကိးဂၤလီၤန့ၣ် သုသ့ၣ်လဲၤဝဲဒၣ်လၢပှၢ်ဖးဒိၣ်အပူၤန့ၣ်လီၤ. ဒီးဖဲလၢ ယဖိမုၣ်န့ၣ် အဝဲလဲၤဝဲဒၣ်လၢပှၢ်ဖးဒိၣ်ပူၤန့ၣ်နီၤ, အဝဲလဲၤလဲၤလဲၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤလီၤန့ၣ်ဒီး အဝဲကွၢ်ကၠိဝဲဒၣ်လၢအယံၤန့ၣ် အထံၣ်လီၤဝဲဒၣ်မ့ၣ်အူလွံၢ်ဟဲခုၣ်လီၤတခါနီၤ လၢတၢ်လီၢ်လၢအယံၤန့ၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲတဲဘၣ်န့ၢ်ဝဲဒၣ်ယပှၤသုးဖိန့ၣ်, ကဲ, သုကွၢ်ဝဲလၢအယံၤန့ၣ် မ့ၣ်အူဟဲခုၣ်လီၤတခါနီၤ ယကလဲၤပၠးကွၢ်နီတထံၣ်ဘိ ယဘၣ်သးလဲၤကွၢ်ပၠးနၤ. ဒီးဖဲန့ၣ်ဘျီဒုန့ၣ်ဒီး ယပှၤသုးဖိကျါဟီန့ၣ် တဲဘၣ်န့ၢ်ဝဲဒၣ်ယဖိမုၣ်န့ၣ်, ကစၢ်စီၤပၤဖိမုၣ်ဧၢ, တၢ်လီၢ်လၢမ့ၣ်အူလွံၢ်ဟဲခုၣ်ထီၣ်တဖျါကၠိတခါန့ၣ်န့ၣ် တမ့ၢ်ဝဲဒၣ်ပှၤကညီအခူအဝ့ၢ်ဘၣ်. အကဲဝဲဒၣ်ပှၤအိၣ်လၢပှၢ်လၢ်ကျါပှၤမံၤလၤအတၢ်လီၢ်တၢ်ကျဲလီၤ. တၢ်လီၢ်တတီၤန့ၣ်မ့ၢ်တၢ်လီၢ်လၢအဆူၣ်အကိၤမတဂၤမးလဲၤတဘူၣ်ဘၣ်. တၢ်လီၢ်ဝဲန့ၣ်မ့ၢ်တၢ်လီၢ်လၢအိၣ်ဒီးတၢ်လီၤဘၣ်ယိၣ်လီၤ. နာ်သက့ခီဒီးယဖိမုၣ်န့ၣ် တဒိကနၣ်ဝဲဒၣ် ယခ့ယပှၤသုးဖိတဖၣ်န့ၣ်ကလုၢ်ဘၣ်. တၢ်လၢယဖိမုၣ်တဂၤအံၤခီန့ၣ် အဝဲန့ၣ်အိၣ်ဒီးတၢ်ပာ်ထီၣ်ထီသး တၢ်ပာ်ဒိၣ်သးလၢတဒိကနၣ်ဝဲဒၣ်ပှၤခိၣ်ပှၤဃၢၤကလုၢ်ဘၣ် ယဖိမုၣ်တဂၤအံၤန့ၣ်. ဒီးဖဲန့ၣ်ဘျီဒုဒီး ယဖိမုၣ်န့ၣ် အဝဲတကဒိကနၣ်ဝဲဒၣ်ယပှၤသုးဖိကလုၢ်ဘၣ်လီၤဒီး အဝဲကိးလီၤဝဲဒၣ်ဒီးယပှၤသုးဖိန့ၣ် ကလဲၤကွၢ်ဝဲဒၣ်မ့ၣ်အူလွံၢ်ခုၣ်လီၤလၢ ဖျါကၠိလၢအယံၤတခါန့ၣ်. ဒီးတုၤလၢယဖိမုၣ်န့ၣ် လဲၤကိးဝဲဒၣ်ဒီးပှၤသုးဖိလွံၢ်ဂၤယဲၢ်ဂၤန့ၣ် တုၤဝဲဒၣ်လၢ ပှၤမံၤလၤအိၣ်ဝဲဒၣ်တၢ်လီၢ်တၢ်ကျဲဒူသဝီတဖျၢၣ်ဘျီန့ၣ်န့ၣ်နီၤ, အသုသ့ၣ်လဲၤတုၤဝဲဒၣ်ဖဲသဝီတဖျၢၣ်အပူၤန့ၣ်န့ၣ် အိၣ်ဝဲဒၣ်ဒီးချၢၣ်ဖးဒိၣ်တခိၣ်နၤနီၤ ဖဲသဝီတဖျၢၣ်အပူၤန့ၣ်. ဒီးသဝီတဖျၢၣ်အပူၤန့ၣ် အိၣ်ဝဲဒၣ်ဒီးချၢၣ်ဖးဒိၣ်တခိၣ်ဘျီဒုန့ၣ်ဒီး လၢချၢၣ်ဖးဒိၣ်တထူၣ်န့ၣ်ခီၣ်ထံးန့ၣ် အိၣ်ဝဲဒၣ်ဒီးခီၣ်ဖံးထူတခိၣ်. ဒီးယဖိမုၣ်န့ၣ် တုၤလၢထံၣ်လီၤဝဲဒၣ်ခီၣ်ဖံးထူတခိၣ်န့ၣ်ဘျီန့ၣ်န့ၣ်နီၤ, အဝဲတဲဘၣ်န့ၢ်ဝဲဒၣ်ယပှၤသုးဖိန့ၣ်, ခီၣ်ဖံးထူတခိၣ်အံၤဒုး ယမ့ၢ်န့ၢ်ဘၣ်ဒီး ယသးမုာ်လီၤ. ဒီးဖဲလၢယဖိမုၣ်န့ၣ် တဲလီၤဝဲဒၣ်တၢ်ကတိၤယါန့ၣ်ဘျီဒီး ပှၤမံၤလၤလၢအိၣ်ခိးဝဲဒၣ်ခီၣ်ဖံးထူသ့ၣ်တဖၣ်န့ၣ် တဲဘၣ်န့ၢ်ဝဲဒၣ်ယဖိမုၣ်န့ၣ် နတဘၣ်လိၣ်ဆိကမိၣ်လၢနကဘၣ်ဟံးန့ၢ်ခီၣ်ဖံးဝဲတဂ့ၤ, ခီၣ်ဖံးဝဲန့ၣ် တမ့ၢ်ခီၣ်ဖံးမုၢ်ဆ့ၣ်မုၢ်ဂီၤဘၣ်. မ့ၢ်ခီၣ်ဖံးလၢအသူအပူၤဒီးပဘူၣ်ထီၣ်ဘါထီၣ်အီၤလီၤ. ခီၣ်ဖံးဝဲပှၤလၢမ့ၢ်ဟဲဖီၣ်န့ၢ်တဂၤဒီးကထံၣ်ဘၣ်တၢ်ကီတၢ်ခဲဒီးကဒိးန့ၢ်ဘၣ်တၢ်ဆိၣ်ဃီၣ်တစိၤလၢအသးအတၢ်အိၣ်မူလီၤ. နာ်သက့ခီဒုဒီး ယဖိမုၣ်န့ၣ် တဒိကနၣ်ဝဲဒၣ် ပှၤမံၤလၤတဒူၣ်န့ၣ် အတၢ်တဲကလုၢ်ဘၣ်. ဘျီန့ၣ်န့ၣ်ဒီး အဝဲတဲဘၣ်န့ၢ်ဝဲဒၣ်ယပှၤသုးဖိလၢ မၢယပှၤသုးဖိလဲၤဟံးန့ၢ်ဝဲဒၣ်အခီၣ်ဖံးထူတခိၣ်န့ၣ်နီတကပၤ. ဒီးယပှၤသုးဖိကျါန့ၣ်ဟီဒီးတဲဘၣ်န့ၢ်ဝဲဒၣ်ယဖိမုၣ်န့ၣ်, ကစၢ်စီၤပၤဖိမုၣ်ဧၢ, ခီၣ်ဖံးထူဝဲန့ၣ် တဘၣ်လိၣ်လဲၤဟံးန့ၢ်တဂ့ၤ. ခီၣ်ဖံးထူဝဲန့ၣ် တမ့ၢ်ခီၣ်ဖံးမုၢ်ဆ့ၣ်မုၢ်ဂီၤဘၣ်, မ့ၢ်ဝဲဒၣ်ပှၤမံၤလၤအခီၣ်ဖံးလီၤ. အဃိသတးန့ၣ်ဒီး ယပှၤသုးဖိကျါန့ၣ် လဲၤဟံးန့ၢ်ဝဲဒၣ်ခီၣ်ဖံးထူကျါန့ၣ် တဘူၣ်နီတဂၤဘၣ်. ဖဲန့ၣ်ဘျီန့ၣ် ယဖိမုၣ်န့ၣ် အဝဲဖုလီၤဝဲဒၣ်လၢကသ့ၣ်ပျိခိၣ်လိၤဘျီဒီး အဝဲလဲၤစံၣ်လီၤဟံးဝဲဒၣ်ခီၣ်ဖံးထူဧါန့ၣ် တကပၤန့ၣ်လၢချၢၣ်ထူခီၣ်ထံးန့ၣ် ဒီးတုၤလၢယဖိမုၣ်န့ၣ် အဝဲလဲၤစံၣ်လီၤဟံးန့ၢ်ဝဲဒၣ်ခီၣ်ဖံးထူဧါန့ၣ် တကပၤဝံၤတဘျီဃီန့ၣ်ဒီး ပှၤမံၤလၤကျါန့ၣ် တြီဝဲဒၣ်ယဖိမုၣ်န့ၣ် ဒ်သိးလၢသုတဟံးဝဲဒၣ်ခီၣ်ဖံးထူတကပၤန့ၣ်တဂ့ၤ. နာ်သက့ခီဒီး ယဖိမုၣ်န့ၣ် ကၠီလီၤဝဲဒၣ်ဒီးခီၣ်ဖံးလီၤဒီး ဟံးလီၤဝဲဒၣ်ခီၣ်ဖံးထူတကပၤဝံၤလီၤဒီး အဝဲဖုလီၤလၢကသ့ၣ်ပျိခိၣ်လီၤ အဝဲဟဲက့ၤစံၣ်ဃီလီၤ. ဖဲန့ၣ်ဘျီန့ၣ်ဒီး ပှၤမံၤလၤကျါန့ၣ်နီၤ လူၤထွဲက့ၤဝဲဒၣ်ယဖိမုၣ်ခံနာ်က့ၤသ့ၣ်န့ၣ် လူၤဝဲဒၣ်တချုးလၢၤဘၣ်. တုၤလၢယဖိမုၣ်န့ၣ် အဝဲဟဲက့ၤကၠီဝဲဒၣ်ဒီးခီၣ်ဖံးထူလီၤဒီး ယပှၤသုးဖိကျါန့ၣ် ဟဲက့ၤပိာ်ခံလီၤ. ယဖိမုၣ်န့ၣ် ဟဲက့ၤတုၤဝဲဒၣ်လၢနူပူၤကၠီၤပူၤအဆၢကတီၢ်ဘျီန့ၣ်ဒီး အဝဲတဲဘၣ်န့ၢ်ဝဲဒၣ်ယပှၤသုးဖိကျါန့ၣ်, ပှၤဧၢ, ခီၣ်ဖံးထူခါယန့ၢ်တကပၤလီၤ. နီၢ်ကီၢ်န့ၣ် ခီၣ်ဖံးထူန့ၣ်အိၣ်ဒံးတကပၤဒံး. ယတၢ်အိၣ်မူအပူၤ ယမ့ၢ်န့ၢ်ဘၣ်ခီၣ်ဖံးထူ, ခီၣ်ဖံးထူခံကပၤဒဲးဒီး ယကသူၣ်ခုသးခု ယကသးမုာ်သးမံဖးဒိၣ်လီၤ. ဒီးဖဲန့ၣ်ဘျီန့ၣ်ဒီး ဖဲလၢယဖိမုၣ်န့ၣ် အဝဲကၠီၤဃာ်ဝဲဒၣ်ခီၣ်ဖံးထူတကပၤဒီးတဲဒၣ်အဆၢကတီၢ်န့ၣ်န့ၣ်နီၤ, လၢခီၣ်ဖံးထူတကပၤန့ၣ် အကိးန့ၣ် ဟဲဖျါထီၣ်ဝဲဒၣ်လၢမုၢ်ဃါမုၣ်တဂၤဒီး ဒီးခီၣ်ဖံးထူအကိးန့ၣ်န့ၣ်နီၤ ဟဲခုၣ်လီၤဝဲဒၣ်ဒီးတၢ်ခုၣ်တခါဝံၤလီၤဒီး ဟဲဖျိးထီၣ်ဝဲဒၣ်ဒီးမုၢ်ဃါမုၣ်တဂၤဝံၤလီၤန့ၣ် မုၢ်ဃါမုၣ်န့ၣ် တဲဘၣ်န့ၢ်ဝဲဒၣ်ယဖိမုၣ်န့ၣ်, ကစၢ်စီၤပၤဖိမုၣ်ဧၢ, နၤနမ့ၢ်ပိာ်မုၣ်တဂၤလၢအသူၣ်အၢသးအၢ သူၣ်ဒိၣ်သးဒိၣ် အိၣ်ဒီးတၢ်ပာ်ထီၣ်ထီသးလၢတၢ်သူၣ်လီသးကွံ, နတပာ်လံာ်ပာ်ကဲပှၤတၢ်ဘူၣ်တၢ်ဘါအလီၢ်အတၢ်ပီးတၢ်လီအခီၣ်ဖံးဘၣ်နၤအံၤ, နၤအံၤနအိၣ်ဒီးတၢ်သူၣ်လီသးကွံလၢနသးပူၤလီၤ. ဒီးစီၤပၤဖိမုၣ်န့ၣ်ဟီဒီး ပကတဲ ဝဲတဲဘၣ်န့ၢ်ဝဲဒၣ်မုၢ်ဃါမုၣ်န့ၣ်, အါ ခီၣ်ဖံးဝဲန့ၣ် ယကဘၣ်ဟံးလီၤ. ခီၣ်ဖံးဝဲအကြၢးဝဲဘၣ်ဝဲဒီးယၤ, ခီၣ်ဖံးဝဲအံၤန့ၣ်နီၤ ကြၢးဝဲဘၣ်ဝဲဒီးယၤလီၤ. အဃိသတးန့ၣ်ဒီး ယကဘၣ်ဟဲက့ၤကၠီၤက့ၤခီၣ်ဖံးဝဲလီၤ. လၢထံလီၢ်ကီၢ်ပူၤဖဲအံၤန့ၣ် ပှၤလၢအကဲဒိၣ်ကတၢၢ်န့ၣ် မ့ၢ်ဝဲဒၣ်ယပၢ်လီၤ. ယပၢ်န့ၣ်ကဲဝဲဒၣ်ကစီၤပၤ ပၢဝဲဒၣ်ထံတဘ့ၣ်ကီၢ်တဘ့ၣ်, ယၤယကဲကစီၤပၤအဖိမုၣ် ဒီးဖဲန့ၣ်ဘျီဒီး မ့မ့ၢ်လၢ ကစီၤပၤအပျဲၢ်ဟီဒ်န့ၣ် တဲဘၣ်န့ၢ်ဝဲဒၣ် စီၤပၤအဖိမုၣ်န့ၣ်, ကစၢ်စီၤပၤဖိမုၣ်ဧၢ, နပၢ်ကဲကစီၤပၤနာ်က့ၤသ့ၣ်န့ၣ် ခီၣ်ဖံးဝဲန့ၣ်န့ၣ် တမ့ၢ်နပၢ်ပၢဘၣ်, ခီၣ်ဖံးဝဲန့ၣ် အိၣ်လၢပှၤမံၤလၤအတၢ်ပၢလီၢ်လီၤ. ဒီးဖဲန့ၣ်ဘျီဒီးမုၢ်ဃါမုၣ်အီၤန့ၣ် တဲဘၣ်န့ၢ်ဝဲဒၣ် ကစီၤပၤဖိမုၣ်န့ၣ်, ဟ့ ကစၢ်စီၤပၤဖိမုၣ်နၤအံၤနီၤ, နမ့ၢ်ပှၤတဂၤလၢအသူၣ်ဒိၣ်သးဒိၣ် တပာ်လံာ်ပာ်ကဲပှၤတၢ်ဘူၣ်တၢ်ဘါလီၢ်အခီၣ်ဖံးဘၣ်. ပှၤမံၤလၤအခီၣ်ဖံးန့ၣ် နတပာ်လံာ်ပာ်ကဲဘၣ်. ပှၤတြီနၤလၢနတဘၣ်လိၣ်လဲၤဟံးတဂ့ၤ နလဲၤဟံး. ခီဖျိလၢနတပာ်လံာ်ပာ်ကဲပှၤတၢ်ဘူၣ်တၢ်ဘါလီၢ်အခီၣ်ဖံးအဃိဘၣ်သတးန့ၣ်နီၤ, စးထီၣ်တနံၤဒီးဆူညါအံၤနီၤ, နၤအံၤနတၢ်အိၣ်မူန့ၣ် နကဘၣ်ဝဲဒၣ်တၢ်ဆိၣ်ဃီၣ်တစိၤလၢနသး, နကဘၣ်ကဲထီၣ်က့ၤဝဲဒၣ်လၢၢ်ထူၣ်တဘျီဃီလီၤ. ပှၤတဂၤလၢမ့ၢ်အဲၣ်ဒိးမၤထူၣ်ဖျဲးထီၣ်က့ၤနသးသမူန့ၣ်နီၤ, ကဘၣ်ဟဲတူၢ်တၢ်လၢနလီၢ်မးဒီး နသးသမူန့ၣ် ကထူၣ်ဖျဲးထီၣ်က့ၤဝဲဒၣ်လၢတၢ်ဆိၣ်ဃီၣ်အတၢ်အိၣ်မူဒီး နကကဲထီၣ်က့ၤဘၣ်ပှၤခူပှၤကညီလီၤ. ပှၤမ့ၢ်တဟဲတူၢ်တၢ်ကမၣ်လၢနလီၢ် လၢကဟဲကဲထီၣ်ဘၣ်ဝဲဒၣ်လၢၢ်ဝဲထူၣ်ဝဲဘၣ်န့ၣ်နီၤ, နၤန့ၣ် နတၢ်အိၣ်မူန့ၣ် တထူၣ်ဖျဲးထီၣ်က့ၤဝဲဒၣ်လၢလၢၢ်ထူၣ်တၢ်အိၣ်မူဘၣ်. ဒီးဖဲန့ၣ်တဘျီဃီန့ၣ်နီၤ, တုၤလၢမုၢ်ဃါမုၣ်န့ၣ်တဲဒၣ်ဝံၤဘျီဒုန့ၣ်ဒီး ဝဲလီၤမၢ်ကွံာ်, ဒီးခီၣ်ဖံးထူတကပၤန့ၣ် နာ်က့ၤသ့ၣ်ဒီးလီၤမၢ်ကွံာ်ဝဲဒၣ်လၢကစီၤပၤဖိမုၣ်အစုလိၤန့ၣ်လီၤ. ဒီးဖဲန့ၣ်တဘျီဃီဘျီန့ၣ်ဒီး ကစီၤပၤဖိမုၣ်န့ၣ်ကဲထီၣ်က့ၤဝဲဒၣ်လၢၢ်ထူၣ်ဝဲဖဲ ကစီၤပၤအနူကၠီၤမဲာ်ညါန့ၣ်, ဒီးဖဲန့ၣ်ဘျီဒီးကစီၤပၤန့ၣ်ဒီး ဟဲစံၣ်လီၤဝဲဒၣ်ဒီးဟီၣ်ဒီးယၢၤဒီးအမါန့ၣ်နီၤ, ကွၢ်ဝဲဒၣ်အဖိမုၣ်တဂၤန့ၣ် ကဲထီၣ်က့ၤဝဲဒၣ်လၢၢ်ထူၣ်န့ၣ်လီၤ. ဒီးပကတဲဖဲန့ၣ် ကစီၤပၤန့ၣ် တဲပၠးက့ၤဝဲဒၣ်ဖိၣ်ဃဲဖးဘံၣ်ခိၣ်လၢတၢ်အဖိမုၣ်တၢ်ဂ့ၢ်ကဲထီၣ်သးတဆီဘၣ်တဆီ တဆီဘၣ်တဆီလၢအဖိမုၣ်န့ၣ် ကဲထီၣ်ဝဲဒၣ်လၢၢ်ထူၣ်ဒ်လဲၣ် လဲၤထံၣ်ဘၣ်တၢ်ကီတၢ်ခဲဒ်လဲၣ်နီၤ. ပှၤဖဲန့ၣ်ဘျီဒုန့ၣ်န့ၣ်နီၤ, ကစီၤပၤန့ၣ်ဒီးတုၤလၢအဝဲတဲပၠးဘၣ်ဖိၣ်ဃဲဖးဘံၣ်ခိၣ်လၢအဖိမုၣ်န့ၣ် ကဲထီၣ်ဝဲဒၣ်လၢလၢၢ်ထူၣ်န့ၣ် တၢ်ဂ့ၢ်တၢ်ကျိၤကါအံၤကါဘၣ်ဘၣ်ဝဲဒၣ်တၢ်ဆိၣ်ဃီၣ်ဒ်အံၤဒ်နုၤလီၤဒီး ဖိၣ်ဃဲဖးဘံၣ်ခိၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အခဲဒုး ယၤနာ်က့သ့ၣ်န့ၣ် ဒ်သိးနတဲန့ၣ်လီၤနၤ, ယၤနာ်က့သ့ၣ် ယဘၣ်တၢ်ဆိၣ်ဃီၣ်အံၤလီၤဂာ်ဒ်သိး ဖုယံာ်သ့းန့ၣ် တဲဘၣ်ယၤလၢယၤအံၤ တကအိၣ်မူဘၣ်တယံာ်လၢၤဘၣ် အဝဲတဲယၤ လၢယဟဲလၢကျဲန့ၣ်ဒီး ယထံၣ်န့ၢ်ဝဲဒၣ်ခီၣ်ဖံးထူတခီလၢအညါန့ၣ်, ယထံၣ်န့ၢ်ဝဲဒၣ်ခီၣ်ဖံးထူတခီအံၤလၢအညါဘျီန့ၣ်ဒီး ခဲကနံၣ်န့ၣ် ယဟဲကၠီၤလီၤ အိၣ်လၢယထၢၣ်ပူၤ, ခဲန့ၣ်ခီၣ်ဖံးထူတခီန့ၣ် အိၣ်လၢယထၢၣ်ပူၤလီၤ. အဃိန့ၣ်ဒီးလၢတၢ်ဂ့ၢ်ကီတခါအံၤကဲထီၣ်သးဒီးနဖိမုၣ်န့ၣ် ယမၤစၢၤနၤမ့ၢ်သ့ခီဒုန့ၣ်ဒီး ဘၣ်ဒီးဒုး ယကမၤစၢၤဘၣ်နၤတထံၣ်နၤ, မ့ၢ်ယကဘၣ်မၤစၢၤယၤလဲၣ်နီၤ. အါ ကစီၤပၤဃီဒီး အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲဖးဘံၣ်ခိၣ်န့ၣ်, အါ ဖိၣ်ဃဲဖးဘံၣ်ခိၣ်ဧၢ, ခီၣ်ဖံးထူတခီန့ၣ် နတၢ်မ့ၢ်အိၣ်ဒုးဂ့ၤဝဲသၢ, အခဲအံၤန့ၣ်နီၤ ပလိၣ်ဘၣ်က့ၤလၢပကဘၣ်က့ၤပာ်က့ၤခီၣ်ဖံးထူတခီန့ၣ်လၢအလီၢ်လီၤ. ခီၣ်ဖံးထူတခီန့ၣ် ပှၤမ့ၢ်လဲၤပာ်န့ၢ်က့ၤလၢအလီၢ်တဂၤဂၤဒီး ယဖိမုၣ်ဒီးကထူၣ်ဖျဲးထီၣ်က့ၤလၢလၢၢ်ထူၣ်အတၢ်ဆိၣ်ဃီၣ်လီၤ. ယဖိမုၣ်တကဲထီၣ်ဘၣ်က့ၤလၢလၢၢ်ထူၣ်လၢၤဘၣ်. ကွၢ်ဝဲဒုးနမၤစၢၤယၤမ့ၢ်သ့ဒုး ယကတဲနၤတၢ်ဘျုးဖးဒိၣ်နၤ ဖိၣ်ဃဲဖးဘံၣ်ခိၣ်ဝဲဒုး လိၣ်ဘၣ်နၤတၢ်မၤစၢၤသပှၢ်ကတၢၢ်လီၤ. ဒီးဖိၣ်ဃဲဖးဘံၣ်ခိၣ်ဒီး လၢကစီၤပၤလိၣ်ဘၣ်တၢ်မၤစၢၤတဲဘၣ်လၢမ့ၢ်လဲၤပာ်ဘၣ်က့ၤခီၣ်ဖံးထူတခီလၢအလီၢ်န့ၣ် စီၤပၤဖိမုၣ်န့ၣ် ကထူၣ်ဖျဲးထီၣ်က့ၤဝဲဒၣ်လၢတၢ်ဆိၣ်ဃီၣ်အလီၢ်ဘျီန့ၣ် ဖိၣ်ဃဲဖးဘံၣ်ခိၣ်န့ၣ် တဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤ မ့မ့ၢ်ကန့ၣ်ခီဒုန့ၣ်ဒီး တဲပၠးဝဲယၤတထံၣ်တၢ်လီၢ်တၢ်ကျဲလၢယကဘၣ်လဲၤပာ်က့ၤခီၣ်ဖံးအလီၢ်န့ၣ်အိၣ်ဖဲလဲၣ်. တဲပၠးဝဲယၤတထံၣ် ယကလဲၤပာ်က့ၤခီၣ်ဖံးထူတခီအံၤထံၣ်. အါ မ့မ့ၢ်ကန့ၣ်န့ၣ် ယကကိးန့ၢ်နၤယပျဲၢ်တဂၤနၤ ကစီၤပၤဒုးတဲန့ၣ်အီၤ, ယကကိးန့ၢ်နၤယပျဲၢ်န့ၣ် ယကမၢယပျဲၢ်လဲၤနဲၣ်ပၠးနၤတၢ်လီၢ်တၢ်ကျဲလၢဘၣ်လဲၤပာ်က့ၤခီၣ်ဖံးထူတခီအံၤန့ၣ် လၢကျဲတၢ်လီၢ်ဖဲလဲၣ်. ဒီးဖဲန့ၣ်ဘျီဒီးကစီၤပၤန့ၣ်ကိးဝဲဒၣ်အပျဲၢ်န့ၣ်, ဝဲ ဟဲဃီၤလၢတထံၣ်နၤပျဲၢ်ဖိ. ဒီးဖဲန့ၣ်ဘျီဒီးကစီၤပၤအပျဲၢ်န့ၣ် ဝဲဟဲဃီၤဝဲဒၣ်လၢကစီၤပၤအိၣ်ဘျီဒီး ကစီၤပၤ, မ့ၢ်ကစၢ်စီၤပၤ နကိးယၤတၢ်ဂ့ၢ်တၢ်ကျိၤအိၣ်တမံၤမံၤဧါ. အံၤ ခဲအံၤန့ၣ် ပှၤလၢကမၤထူၣ်ဖျဲးထီၣ်န့ၢ်က့ၤယဖိမုၣ်လၢတၢ်ဆိၣ်ဃီၣ်လၢထူၣ်ဖျဲးထီၣ်က့ၤလၢလၢၢ်ထူၣ်အတၢ်အၢတၢ်သီတၢ်ဆိၣ်ဃီၣ်အလီၢ်ဒီး ပထံၣ်န့ၢ်လံ. ပှၤတဂၤအံၤန့ၣ်နီၤ အဝဲဒိးန့ၢ်ဝဲဒၣ်ခီၣ်ဖံးထူတကပၤလၢ ယဖိမုၣ်လဲၤဟံးန့ၢ်က့ၤလီၤန့ၣ် အဝဲကလဲၤပာ်န့ၢ်က့ၤယဖိမုၣ်အဂီၢ်လီၤ. ပှၤတဂၤမ့ၢ်လဲၤပာ်က့ၤခီၣ်ဖံးထူတကပၤလၢ ချၢၣ်ဖးဒိၣ်တထူၣ်န့ၣ် ခီၣ်ထံးဒုးယဖိမုၣ်ဒီးကထူၣ်ဖျဲးထီၣ်က့ၤလၢလၢၢ်ထူၣ်အတၢ်အိၣ်မူလီၤ. ပှၤဝဲဒုးကမၤထူၣ်ဖျဲးထီၣ်က့ၤယဖိမုၣ်အတၢ်အိၣ်မူလီၤ. ပှၤဖဲန့ၣ်ဘျီဒုဒီး ကစီၤပၤန့ၣ်တုၤလၢမၢလီၤအပျဲၢ်ညါဘျီဒီး အပျဲၢ်တဂၤန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖးဘံၣ်ခိၣ်န့ၣ်, ကဲ ဖိၣ်ဃဲဖးဘံၣ်ခိၣ်, နကလဲၤဂီၤန့ၣ်, မ့ၢ်လဲၤဂီၤဒီးခဲန့ၣ် ယကလဲၤဆှၢနၤတဘျီဃီသၢ မ့မ့ၢ်ကန့ၣ်ခီဒုန့ၣ်ဒီး ဒီးဖိၣ်ဃဲဖးဘံၣ်ခိၣ်ဃီဒီးလၢတၢ်သူၣ်အိၣ်သးအိၣ်တၢ်အဲၣ်ဘၣ်ကစီၤပၤဒီးတၢ်အဝဲနာ်က့သ့ၣ်အသးဂ့ၤယဲၢ်နီၤ, ဝဲတဲဘၣ်န့ၢ်ဝဲဒၣ်ကစီၤပၤအပျဲၢ်န့ၣ်ဒီး မ့မ့ၢ်ကန့ၣ်ဒုးပကဘၣ်လဲၤဧါသၢ, ဒ်သိးလၢကစီၤပၤဖိမုၣ်ကထူၣ်ဖျဲးထီၣ်က့ၤလၢ လၢၢ်ထူၣ်အတၢ်အိၣ်မူအတၢ်စၢဃာ်တခါဒုး ယကမၤစၢၤဘၣ်ကစီၤပၤဖိမုၣ်တထံၣ်နၤ. ဖဲန့ၣ်ဘျီဒုဒီးဖိၣ်ဃဲဖးဘံၣ်ခိၣ်န့ၣ် အဝဲတဲန့ၢ်ကစီၤပၤန့ၣ်, မ့ၢ်ကစၢ်စီၤပၤ, မ့မ့ၢ်ကန့ၣ်ခီဒုန့ၣ်ဒီး ယကပိာ်လီၤနခ့နပှၤပျဲၢ်နပှၤသုးဖိအခံဒ် ယကလဲၤပိာ်ဘၣ်အခံဒီး ယမ့ၢ် ယကလဲၤပာ်ဘၣ်က့ၤခီၣ်ဖံးထူတကပၤလၢသ့ၣ်ဖးဒိၣ်တထူၣ်န့ၣ် ခီၣ်ထံးဝံၤမးဒီး ယကဟဲက့ၤလၢနအိၣ်. ဒီးဖဲန့ၣ်ဘျီဒီးဖိၣ်ဃဲဖးဘံၣ်ခိၣ်န့ၣ် အဝဲပိာ်လီၤဝဲဒၣ်ကစီၤပၤအပျဲၢ်တဂၤအခံဘျီဒီး ကစီၤပၤအပျဲၢ်တဂၤန့ၣ် ကိးလီၤဝဲဒၣ်ဖိၣ်ဃဲဖးဘံၣ်ခိၣ်ဘျီ လဲၤဝဲဒၣ်လၢပှၤမံၤလၤအတၢ်လီၢ်တၢ်ကျဲလၢပှၢ်ဖးဒိၣ်ပူၤသဝီတဖျၢၣ်န့ၣ်. ဖဲန့ၣ်ဘျီဒီးဖိၣ်ဃဲဖးဘံၣ်ခိၣ်န့ၣ် အဝဲပိာ်လီၤဝဲဒၣ်ပှၤမံၤလၤတဂၤ ကစီၤပၤအပျဲၢ်တဂၤန့ၣ်ခံဘျီဒီး သုသ့ၣ်လဲၤလဲၤလဲၤဘျီန့ၣ်နီၤ တုၤလၢလဲၤဘူးကတုၤဘျီဒီး ကစီၤပၤအပျဲၢ်န့ၣ် နဲၣ်ပၠးကၠိဝဲဒၣ်ဖိၣ်ဃဲဖးဘံၣ်ခိၣ်န့ၣ်, ဝဲ ဖိၣ်ဃဲဖးဘံၣ်ခိၣ်, နကွၢ်ကၠိဝဲလၢအယံၤန့ၣ်, မ့ၣ်အူလုၢ်ခုၣ်ထီၣ်တခါ နကွၢ်ကၠိနထံဧါလၢသဝီတဖျၢၣ်န့ၣ်. ဖိၣ်ဃဲဖးဘံၣ်ခိၣ်ဒီးကွၢ်ကၠိဝဲဒၣ်, ထံမုၢ်နၤခွါနတၢ်အံၤ, နတၢ်န့ၣ်နကလဲၤန့ၣ် တၢ်လီၢ်တတီၤန့ၣ်လၢ်. တၢ်လီၢ်တတီၤန့ၣ်လဲၣ် ဖိၣ်ဃဲဖးဘံၣ်ခိၣ်, ပကဘၣ်လဲၤပာ်က့ၤခီၣ်ဖံးတခီန့ၣ်ဖဲန့ၣ်မး လၢခီၣ်ဖံးလၢနဟဲကၠီၤတခီန့ၣ်, အဃိန့ၣ် ပကလဲၤဟ့ၣ်လီၤက့ၤပှၤမံၤလၤတဒူၣ်န့ၣ်လၢခီၣ်ဖံးတခီဒံး လဲၤသၢ ဖိၣ်ဃဲဖးဘံၣ်ခိၣ်တဲ. န့ၣ်ဘျီဒီးဖိၣ်ဃဲဖးဘံၣ်ခိၣ်န့ၣ် အဝဲပိာ်လီၤဝဲဒၣ်ကစီၤပၤအပျဲၢ်ခံဘျီဒီး သုသ့ၣ်လဲၤဝဲဒၣ်လၢပှၤမံၤလၤသဝီန့ၣ်. ဒီးတုၤလၢအသုသ့ၣ်လဲၤတုၤဝဲဒၣ်လၢပှၤမံၤလၤသဝီဘျီန့ၣ်နီၤ ပှၤမံၤလၤကျါန့ၣ် အိၣ်ခိးဝဲဒၣ်ခီၣ်ဖံးထူတကပၤန့ၣ်လၢချၢၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်. တုၤလၢပှၤမံၤလၤတကျါန့ၣ် ထံၣ်လီၤဝဲဒၣ်လၢ ဖိၣ်ဃဲဖးဘံၣ်ခိၣ် ဟဲကၠီၤဝဲဒၣ်ဒီးခီၣ်ဖံးထူတခီဘျီဒီး ပှၤမံၤလၤကျါန့ၣ် မၤသီၣ်လီၤဝဲဒၣ်ကလုၢ်, ဟဲ, ပှၤဟဲက့ၤဆှၢန့ၢ်က့ၤပခီၣ်ဖံးလံ. ဝဲမး ပှၤတဂၤလၢဟဲက့ၤဆှၢန့ၢ်က့ၤပခီၣ်ဖံးဒုး ကမ့ၢ်ဝဲဒၣ်ပှၤဂ့ၤပှၤဝါလၢပှၤသူၣ်ဂ့ၤသးဝါလီၤ. ပှၤဖဲန့ၣ်ဘျီဒီးတုၤလၢပှၤမံၤလၤကလၤန့ၣ် မၤသီလီၤကလုၢ်တဲဝဲဒၣ်လၢပှၤဟဲက့ၤဆှၢန့ၢ်က့ၤအသုသ့ၣ်ခီၣ်ဖံးဘျီန့ၣ်နီၤ အဝဲသ့ၣ်သူၣ်ခုသးခုနီၤ. ဒီးဖဲန့ၣ်ဘျီဒီး ကစီၤပၤအပျဲၢ်တဂၤန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖးဘံခိၣ်န့ၣ်, ဟဲ, ခွါ, လဲၤပာ်က့ၤခီၣ်ဖံးတခိၣ်န့ၣ်လၢအလီၢ်ထံဒီး နတၢ်န့ၣ်, နလဲၤပာ်က့ၤလၢအလီၢ်ဘျီဒီး ပကက့ၤလီၤ. ဒီးဖိၣ်ဃဲဖးဘံခိၣ်အီၤဒီး စံးဝဲဒၣ်စီၤပၤအပျဲၢ်န့ၣ်, ဒီးခွါဘၣ်လဲၤပာ်ဖဲလဲၣ်နတၢ်အံၤခီၣ်ဖံးတခီအံၤ, ဒီးခွါဒၣ်နလဲၤပာ်ဖဲချၢၣ်ဖးဒိၣ်တထူၣ်န့ၣ်အခီၣ်ထံးမး ဒ်ယၤဖဲန့ၣ်အိၣ်တကပၤဒီး နလဲၤပာ်က့ၤဖဲန့ၣ်နီတကပၤဒီးကဲလီၤဝဲခီၣ်ဖံးတခိၣ်န့ၣ်. ပှၤဖဲန့ၣ်ဘျီဖိၣ်ဃဲဖးဘံခိၣ်န့ၣ် အဝဲကၠီလီၤဝဲဒၣ်ဒီးခီၣ်ဖံးထူတကပၤလၢ အဝဲဆးဂ့ၤထီၣ်ဝဲလီၤန့ၣ်ဒီး အဝဲလဲၤဃီၤလၢချၢၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်. ဖိၣ်ဃဲဖးဘံခိၣ်န့ၣ် လဲၤချၢၣ်ဖးဒိၣ်တထူၣ်ခီၣ်ထံးန့ၣ်သ့ၣ် အဝဲကွၢ်လၢပှၤမံၤလၤကလၤန့ၣ်လီၤ. အဝဲပျံၤပှၤမံၤလၤကလၤန့ၣ်နၤဧၢ, ဘၣ်ယိၣ်ဝဲဒၣ်လၢအတၢ်ကမၤဒၢၣ်ဘၣ်ဖိအီၤ. မ့ၢ်ပှၤမံၤလၤကလၤန့ၣ် ကွၢ်ဝဲဒၣ်ဖိၣ်ဃဲဖးဘံခိၣ်ဟဲပာ်လီၤခီၣ်ဖံးလၢချၢၣ်ဖးဒိၣ်တထူၣ်ခီၣ်ထံးပူၤလီၤန့ၣ်နီၤ, အသုသ့ၣ်ကိးပာ်သူလီၤဝဲဒၣ်ဝါ ဖးဒိၣ်ဖးဒိၣ်လီၤ ဒဲကၠူပီခီလီၤန့ၣ် မ့ၢ်ဖိၣ်ဃဲဖးဘံခိၣ်ပာ်ဝဲဒၣ်တထံၣ်န့ၣ် အ့ဟ့ဒီးတၢ်တခါဒီးမ့ၢ်ကလဲၤနၤပှၤတကျါအံၤ ကိးပာ်သူကိးပလီလီၤသူၣ်ခုသးခုဒီးထံၣ် ယဖုဆဲဖုဒီး မ့ၢ်ကစီၤပၤပျဲၢ်တဂၤနာ်က့သ့ၣ် တုၤလၢပှၤမံၤလၤကလၤန့ၣ် သူၣ်ခုသးခုကိးပသူဒဲကၠူပီခီလီၤဝဲသ့ၣ်နာ်က့သ့ၣ် ဖုဘၣ်သးက့လီၤနၤဧၢနီၤ. ဖဲန့ၣ်ဘျီဒီးဖိၣ်ဃဲဖးဘံခိၣ်န့ၣ် တုၤလၢအဝဲလဲၤပာ်လီၤက့ၤဝဲဒၣ်ခီၣ်ဖံးထူတခီလၢချၢၣ်ဖးဒိၣ်တထူၣ်န့ၣ်အခီၣ်ထံးပူၤလီၤန့ၣ်နီၤ, အဝဲဟဲက့ၤထီၣ်နၤ. တုၤလၢအဝဲဟဲက့ၤဘျီန့ၣ်နီၤ, မုၢ်ဃးမုၢ်န့ၣ် အဝဲဟဲလီၣ်ဖျါထီၣ်သးနၤဧၢနီၤ. မုၢ်ဃးမုၢ်န့ၣ် အဝဲဟဲလီၣ်ဖျါထီၣ်သးဘျီဒုန့ၣ်န့ၣ်နီၤ, အဝဲစံးဝဲဒၣ်ဖိၣ်ဃဲဖးဘံခိၣ်န့ၣ်, ဖိၣ်ဃဲဖးဘံခိၣ်ဧၢ, နဟဲလၢတၢ်လီၢ်ဝဲအံၤန့ၣ် နၤအံၤ နမ့ၢ်ပှၤတဂၤလၢအသးဖးဂ့ၤညါ, ခီၣ်ဖံးလၢအဟးဂီၤန့ၣ်န့ၣ် နဆးဂ့ၤထီၣ်က့ၤ, နဆးဂ့ၤထီၣ်က့ၤတကးဒံးဘၣ်မဲာ်ညါန့ၣ်နီၤ, နဟဲဆှၢန့ၢ်က့ၤယၤတုၤလၢအတုၤ, နၤနမ့ၢ်ပှၤတဂၤလၢအသးဖးဂ့ၤညါ. နာ်သက့ခီဒုန့ၣ် လၢနတၢ်ဟဲဆှၢခီၣ်ဖံးတဘျီညါန့ၣ် မ့ၢ်နတၢ်တိာ်တၢ်ပညိၣ်အိၣ်ယံာ်မနုၤတမံၤလဲၣ်. ဒီးဖိၣ်ဃဲဖးဘံခိၣ်အီၤဒီးတဲဘၣ်န့ၢ်ဝဲဒၣ်မုၢ်ဃးမုၢ်န့ၣ်, မုၢ်ဃးမုၢ်ဧၢ, ယဟဲဆှၢက့ၤခီၣ်ဖံးတခီအံၤန့ၣ်နီၤ, ယတၢ်တိာ်တၢ်ပညိၣ်ဒုး အဒိၣ်ကတၢၢ်ဒုးအိၣ်ဒၣ်တမံၤလီၤနီၤ. ဒီးယသ့ၣ်ညါလၢ ကစၢ်စီၤပၤအဖိမုၣ်န့ၣ် တပာ်လံာ်ပာ်ကဲဝဲဒၣ်သုတၢ်ဘူၣ်တၢ်ဘါအလီၢ်ခီၣ်ဖံးထူတခိၣ်အံၤဘၣ်အဃိသတးန့ၣ်န့ၣ်နီၤ, အဝဲန့ၣ်ဘၣ်ဝဲဒၣ်တၢ်ဆိၣ်ဃီၣ်လၢကဲထီၣ်ဘၣ်က့ၤဝဲဒၣ်လၢၢ်ထူၣ် ဒီးပမ့ၢ်ဟဲက့ၤပာ်က့ၤခီၣ်ဖံးထူတကပၤအံၤန့ၣ်နီၤ, ပနာ်ဝဲဒၣ်လၢ ကစီၤပၤဖိမုၣ်န့ၣ် ကထူၣ်ဖျဲးထီၣ်က့ၤဝဲဒၣ်လၢတၢ်ဆိၣ်ဃီၣ်အလီၢ်ဒီးလၢကထူၣ်ဖျဲးထီၣ်က့ၤဝဲဒၣ်လၢ လၢၢ်ထူၣ်အတၢ်အိၣ်မူအလီၢ်န့ၣ်လီၤ. ဒီးလၢတကးဒံးဘၣ်မဲာ်ညါန့ၣ် ယၤနာ်က့သ့ၣ်န့ၣ် ခီဖျိလၢ ခီၣ်ဖံးထူတခီအံၤဒီး ယထံၣ်န့ၢ်လၢပှၢ်ကျါဒီး ယဆးထီၣ်ယဘှီဂ့ၤထီၣ်ဘၣ်က့ၤအဃိသတးန့ၣ်နီၤ, ယဒိးန့ၢ်ဘၣ်တၢ်ဆိၣ်ဃီၣ်အံၤ တယံာ်တမီၢ်ဘၣ်န့ၣ်ဒီး ယကဘၣ်သံယၤမ့ၢ်ယကဘၣ်ကဲထီၣ်က့ၤလၢၢ်ထူၣ်ဧါ ယတသ့ၣ်ညါလၢၤဘၣ်. ဒီးဖဲန့ၣ်ဘျီဒီး မုၢ်ဃးမုၢ်ခီန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲဖးဘံခိၣ်န့ၣ်, ဖိၣ်ဃဲဖးဘံခိၣ်ဧၢ, ဖိၣ်ဃဲဖးဘံခိၣ်, နဟဲမၤဂ့ၤမၤဝါက့ၤပတၢ်ဘူၣ်တၢ်ဘါအလီၢ်န့ၣ် ပသူၣ်ခုသးခုလီၤ. နမ့ၢ်ပှၤတဂၤလၢအသူၣ်ဂ့ၤသးဝါ, နမ့ၢ်ပှၤတဂၤလၢအိၣ်ဒီးတၢ်သူၣ်တီသးလိၤ, ခီၣ်ဖံးထူလၢအဟးဂီၤတကပၤအံၤန့ၣ်နီၤ နဆးထီၣ်က့ၤအီၤ, ဒီးနဘှီက့ၤအီၤ, ဒီးနဟဲကၠီၤန့ၢ်က့ၤပှၤတုၤလၢအတုၤ နဟဲပာ်န့ၢ်က့ၤပှၤလၢအလီၢ်အကျဲဘၣ် ဒီးတကးဒံးဘၣ်မဲာ်ညါန့ၣ်နီၤ, အခဲအံၤန့ၣ် လၢကစီၤပၤအဖိမုၣ်ဘၣ်ဝဲဒၣ်တၢ်ဆိၣ်ဃီၣ်အလီၢ် ဘၣ်ဝဲဒၣ်တၢ်ကမၣ်အလီၢ်, ဘၣ်ကဲဝဲဒၣ်လၢၢ်ထူၣ်ဒီး ဒ်အမၤဝဲဒၣ်တၢ်ကမၣ် ဘၣ်တူၢ်ဝဲဒၣ်တၢ်ကမၣ်အသိးန့ၣ် နဟဲမၤထူၣ်ဖျဲးထီၣ်က့ၤဝဲဒၣ်စီၤပၤဖိမုၣ်လၢတၢ်ဆိၣ်ဃီၣ်အလီၢ်လံ. ဒ်နမၤထူၣ်ဖျဲးထီၣ်က့ၤဝဲဒၣ်ကစီၤပၤဖိမုၣ်လၢတၢ်ဆိၣ်ဃီၣ်အလီၢ်ဟီန့ၣ်နီၤ, ပှၤလၢအဟဲမၤထူၣ်ဖျဲးထီၣ်က့ၤဝဲဒၣ်စီၤပၤဖိမုၣ်တဂၤဟီန့ၣ်နီၤ, ကဘၣ်တူၢ်က့ၤဝဲဒၣ်တၢ်ကမၣ်လၢကစီၤပၤဖိမုၣ်အလီၢ်လီၤ. မ့ၢ်နဆိကမိၣ်စ့ဧါ, ဖိၣ်ဃဲဖးဘံခိၣ်, နမ့ၢ်ဘၣ်တူၢ်က့ၤတၢ်ကမၣ် နမ့ၢ်ဘၣ်ကဲထီၣ်က့ၤလၢၢ်ထူၣ်လၢကစီၤပၤဖိမုၣ်အလီၢ်န့ၣ် နဆိကမိၣ်ဝဲမ့ၢ်ထံနမၤကဲဧါ, နအိၣ်ကဲဧါ. ဒီးဖိၣ်ဃဲဖးဘံခိၣ်အီၤဒီးတဲဘၣ်န့ၢ်ဝဲဒၣ်မုၢ်ဃးမုၢ်န့ၣ်, မုၢ်ဃးမုၢ်ဧၢ, လၢကစီၤပၤဖိမုၣ်အဂီၢ်န့ၣ် ယမ့ၢ်ဘၣ်တူၢ်တၢ်ကမၣ် ယမ့ၢ်ဘၣ်တူၢ်တၢ်နးတၢ်ဖှီၣ် ယမ့ၢ်ဘၣ်တၢ်ဆိၣ်ဃီၣ်န့ၣ် ယဘၣ်ဒၣ်ဝဲ. ယၤတဂၤအံၤ ယအိၣ်မူလၢဟီၣ်ခိၣ်တဘ့ၣ်အချၢန့ၣ် ယတမ့ၢ်ပှၤဒိၣ်ပှၤထီပှၤကူၣ်ဘၣ်ကူၣ်သ့ဘၣ်. ယတမ့ၢ်ပှၤလၢအကဲဘျုးကဲဖှိၣ်လၢထံကီၢ်ဂီၢ်ဘၣ်နီၤ. အဃိသတးန့ၣ်ဒီး ယမ့ၢ်ပှၤမုၢ်ဆ့ၣ်မုၢ်ဂီၤအဃိန့ၣ်နီၤ ယမ့ၢ်မၤဘျုးမၤဖှိၣ်ဘၣ်ကစီၤပၤအဖိမုၣ်ဒီတဂၤညါန့ၣ်ဒီး ကကဲဘျုးကဲဖှိၣ်ဝဲဒၣ်လၢ ထံကီၢ်ဒီတဘ့ၣ်အဂီၢ်လီၤ. အဃိသတးန့ၣ်န့ၣ်နီၤ ယၤတဂၤ ယမ့ၢ်ကဲဘျုးဘၣ်လၢကစီၤပၤဖိမုၣ်အဂီၢ် မၤထူၣ်ဖျဲးထီၣ်ဘၣ်က့ၤကစီၤပၤအဖိမုၣ်န့ၣ် ယသးမံလီၤ. ယသံနာ်က့ၤသ့ၣ်န့ၣ် ယသးမုာ်လီၤ. ယမ့ၢ်ဘၣ်တူၢ်တၢ်ကမၣ်ဒၣ်လဲာ်နာ်က့ၤသ့ၣ်န့ၣ် ယတူၢ်မုာ်လီၤ. ဒီးဖဲန့ၣ်ဘျီဒီးမုၢ်ဃါမုၢ်န့ၣ်နီၤ အဝဲထံၣ်ဝဲဒၣ်လၢဖိၣ်ဃဲဖးဘံၣ်ခိၣ်တဂၤ မ့ၢ်ဖိၣ်ဃဲတဂၤလၢသူၣ်တီသးလိၤသူၣ်ဂ့ၤသးဝါနီၤ မ့ၢ်ပှၤတဂၤလၢ ယိယိတီတီအိၣ်မူ ယိယိတီတီမၤယိယိအီၣ်ယိယိအဃိသတးန့ၣ်နီၤ ဖဲန့ၣ်ဘျီဒီးမုၢ်ဃါမုၢ်န့ၣ် အဝဲတဲန့ၣ်ဒီးဖိၣ်ဃဲဖးဘံၣ်ခိၣ်န့ၣ်, ဖိၣ်ဃဲဖးဘံၣ်ခိၣ်ဧၢ, အခဲအံၤန့ၣ် နဟဲက့ၤကၠီၤန့ၢ်က့ၤပခီၣ်ဖံးလံ. ဒီးတၢ်ခဲလၢာ်န့ၣ် ပသးခုလီၤ. ဒီးခီၣ်ဖံးအီၤဒီးနဘှီဂ့ၤထီၣ်န့ၢ်က့ၤပှၤ. တၢ်ကမၣ်လၢ ကစီၤပၤဖိမုၣ်ဘၣ်တူၢ်ဝဲဒီး ဘၣ်ဝဲတၢ်ဆိၣ်ဃီၣ်သ့ၣ်တဖၣ်န့ၣ်နီၤ နဟဲမၤထူၣ်ဖျဲးထီၣ်န့ၢ်က့ၤအဃိသတးန့ၣ်နီၤ နၤန့ၣ် တၢ်တဲလၢယတဲနၤခဲလၢာ်လၢနကဘၣ်တူၢ်က့ၤတၢ်ကမၣ်လၢကစီၤပၤဖိမုၣ်အလီၢ်န့ၣ် မ့ၢ်ဒၣ်ယတၢ်မၤကွၢ်လီၤ. မ့ၢ်ဒၣ်ယတၢ်မၤကွၢ်လၢနဖီခိၣ်လီၤ. နတဘၣ်တူၢ်တၢ်ကမၣ်လၢၤဘၣ်နီၤ. နၤန့ၣ် နကပူၤဖျဲးထီၣ်က့ၤဝဲဒၣ်လၢတၢ်ဆိၣ်ဃီၣ်အလီၢ်စ့ၢ်ကီးလီၤ. ကစီၤပၤဖိမုၣ်နာ်က့ၤသ့ၣ်န့ၣ် ကပူၤဖျဲးထီၣ်က့ၤဝဲဒၣ်လၢတၢ်ဆိၣ်ဃီၣ်အလီၢ်လီၤ. အခဲအံၤန့ၣ် ယခ့ၣ်နၤဖီတဖီ, နက့ၤကၠီၤက့ၤဝဲဒၣ်ဖီတဖီအံၤန့ၣ် နက့ၤမ့ၢ်တုၤလၢကစီၤပၤဖိမုၣ်အအိၣ်န့ၣ်နီၤ က့ၤဖှံဒိးဝဲဒၣ်ဖီတၤဆူၣ်တဖီအံၤလၢကစီၤပၤဖိမုၣ်အလိၤဘျီန့ၣ် ကစီၤပၤဖိမုၣ်န့ၣ် ကဟဲက့ၤကဲထီၣ်က့ၤဝဲဒၣ်လၢပှၤခူပှၤကညီလီၤ. ဒီးဖဲန့ၣ်ဘျီဒီးမုၢ်ဃါမုၣ်န့ၣ် ဒီးအဝဲမၤလီၤန့ၢ်ဝဲဒၣ်အမ့ၣ်အူအတၢ်စိတၢ်ကမီၤလၢအစုညၣ်သးတပူၤလီၤဒီး ဖဲလၢအစုညၣ်သးပူၤန့ၣ် ဟဲထီၣ်ဝဲဒၣ်ဒီးဖီတၤဆူၣ်ဂီၤကၠီၣ်တဖီန့ၣ် တုၤလၢဖီတၤဆူၣ်တဖီန့ၣ် ဟဲထီၣ်ဘျီန့ၣ် မုၢ်ဃါမုၣ်န့ၣ် အဝဲဟ့ၣ်လီၤဝဲဒၣ်ဖိၣ်ဃဲဖးဘံၣ်ခိၣ်န့ၣ် ဘျီန့ၣ်ဒီးတဲဝဲဖိၣ်ဃဲဖးဘံၣ်ခိၣ်န့ၣ်, ဖိၣ်ဃဲဖးဘံၣ်ခိၣ်ဧၢ, က့ၤကၠီၤက့ၤဖီတၤဆူၣ်တဖီအံၤ, က့ၤကၠီၤဖီတၤဆူၣ်တဖီဘျီန့ၣ်နီၤ, နက့ၤဘျီန့ၣ် နဘ့ၣ်လီၤဘျဲးအီၤခဲလၢာ်ခဲဆ့ဘျီန့ၣ် နဖှံဒိးဝဲဒၣ်ကစီၤပၤအဖိမုၣ်ဒီးဖီတၤဆူၣ်တဖီအံၤ, နဖှံဒိး ကစီၤပၤဖိမုၣ်ဒီးဖီတၤဆူၣ်တဖီမ့ၢ်ဝံၤန့ၣ် ကစီၤပၤဖိမုၣ်န့ၣ် ကဟဲက့ၤကဲထီၣ်က့ၤဝဲဒၣ်လၢပှၤခူပှၤကညီလီၤ. ပှၤဖဲန့ၣ်ဘျီဒီးဖိၣ်ဃဲဖးဘံၣ်ခိၣ်န့ၣ် သူၣ်ခုသးခုနၤနီၤ, အဝဲသူၣ်ခုသးခုလၢမုၢ်ဃါမုၣ်န့ၣ် ဟ့ၣ်ဝဲဒၣ်ဖီတၤဆူၣ်တဖီလၢ ကက့ၤမၤထူၣ်ဖျဲးထီၣ်န့ၢ်က့ၤဝဲဒၣ်ကစီၤပၤဖိမုၣ်လၢဘၣ်ဝဲဒၣ်တၢ်ဆိၣ်ဃီၣ်လၢလၢၢ်ထူၣ်တၢ်အိၣ်မူအလီၢ်နၤ ဒီးဖိၣ်ဃဲဖးဘံၣ်ခိၣ်နာ်က့ၤသ့ၣ်ဒီး အဝဲသးခုဝဲဒၣ်လၢအတဘၣ်တူၢ်တၢ်ကမၣ်လၢၤဘၣ် ပူၤဖျဲးထီၣ်က့ၤဝဲဒၣ်လၢစီၤပၤဖိမုၣ်တၢ်ကမၣ်လီၢ် ကဘၣ်တူၢ်န့ၢ်ခဲဒၣ်လၢစီၤပၤဖိမုၣ်အလီၢ်နီၤ. ဖဲန့ၣ်ဘျီဒီးဖိၣ်ဃဲဖးဘံၣ်ခိၣ်န့ၣ် စံးဘျုးစံးဖှိၣ်က့ၤဝဲဒၣ်မုၢ်ဃါမုၣ်တဂၤန့ၣ်, ဒီးမုၢ်ဃါမုၣ်တဂၤန့ၣ်နာ်က့ၤသ့ၣ်န့ၣ် စံးဘျုးဆၢက့ၤဒၣ်က့ၤဝဲဒၣ်ဖိၣ်ဃဲဖးဘံၣ်ခိၣ်နၤဧၢနီၤ. စံးဘျုးဝဲဒၣ်ဖိၣ်ဃဲဖးဘံၣ်ခိၣ်ဧၢ, တၢ်ဘျုးတၢ်ဖှိၣ်ဒိၣ်မးလီၤ လၢနဟဲဆှၢန့ၢ်က့ၤပခီၣ်ဖံးထူတကပၤအံၤ. ဒီးဖိၣ်ဃဲဖးဘံၣ်ခိၣ်နာ်က့ၤသ့ၣ်န့ၣ် စံးဘျုးဆၢက့ၤဒိၣ်န့ၢ်အါန့ၢ်ဒံးဝဲဒၣ်အလီၢ်လၢ စံးဘျုးဝဲဒၣ်မုၢ်ဃါမုၣ်လၢ နဟ့ၣ်အဖီတၤဆူၣ်တဖီလၢယကက့ၤမၤထူၣ်ဖျဲးထီၣ်ဘၣ်န့ၢ်က့ၤစီၤပၤဖိမုၣ်လၢတၢ်ဆိၣ်ဃီၣ်အလီၢ်. ဒီးဖဲန့ၣ်ဘျီဒီး ပကတဲတုၤလၢဖိၣ်ဃဲဖးဘံၣ်ခိၣ်ဒီးမုၢ်ဃါမုၣ် အသုသ့ၣ်စံးဘျုးစံးဖှိၣ်လိာ်သးယၢ်ခီယၢ်ခီဝံၤလီၤန့ၣ် မုၢ်ဃါမုၣ်န့ၣ်လီၤမၢ်. တုၤလၢမုၢ်ဃါမုၣ်န့ၣ်လီၤမၢ်လီၤဒီး ဖိၣ်ဃဲဖးဘံၣ်ခိၣ်န့ၣ် တဲန့ၢ်ကစီၤပၤဘျဲၣ်န့ၣ်, ကဲခွါ, ပှၤက့ၤလီၤယၤနၤ, တၢ်တဝီညါဒုး ယကက့ၤစးပၠးဘၣ်တထံၣ်နၤ, ဝဲဒုးကစီၤပၤအဖိမုၣ်ဒီးကဘၣ်ထူၣ်ဖျဲးထီၣ်က့ၤဝဲလၢလၢၢ်ထူၣ်အတၢ်ဆိၣ်ဃီၣ်တၢ်ခီ, ယကက့ၤမၤကွၢ်ပၠးဘၣ်နီတထံၣ်. ဒီးစီၤပၤပျဲၢ်ဃီဒီးတဲဘၣ်န့ၢ်ဝဲဒၣ်ဖိၣ်ဃဲဖးဘံၣ်ခိၣ်န့ၣ်, ဖိၣ်ဃဲဖးဘံၣ်ခိၣ်, ဝဲဒုးပကက့ၤစးပၠးဘၣ်တထံၣ်နၤ, နက့ၤမၤန့ၢ်စီၤပၤမ့ၢ်န့ၢ်ဒုး စီၤပၤဒုးကသူၣ်ခုသးခုဖးဒိၣ် မ့ၢ်တၢ်တဝီညါဒီး. ဒီးဖဲန့ၣ်ဘျီဒုးန့ၣ်ဒီး ဖိၣ်ဃဲဖးဘံၣ်ခိၣ်န့ၣ် ပိာ်သးခံဒီးကစီၤပၤပျဲၢ်လီၤဒီး သုသ့ၣ်က့ၤဝဲဒၣ်လၢကစီၤပၤနူကၠီ ဖိၣ်ဃဲဒုးလၢစုညါသးလိၤန့ၣ် အဝဲကၠီၤဃာ်ဝဲဒၣ်ဒီးဖီတၤဆူၣ်တဖီလၢ မုၢ်ဃါမုၣ်ဟ့ၣ်အီၤန့ၣ်. ဒီးဖိၣ်ဃဲဖးဘံၣ်ခိၣ်န့ၣ် တုၤလၢအဝဲက့ၤတုၤဝဲဒၣ်လၢကစီၤပၤအနူကၠီကရၢၢ်ပူၤလီၤဒီး ကစီၤပၤဒီးနီၢ်ပၤမုၣ်န့ၣ် အိၣ်ဝဲဒၣ်လၢ နူကၠီမဲာ်ညါန့ၣ် ကွၢ်ဝဲဒၣ်ဒီးအဖိမုၣ်လၢကဲထီၣ်လၢၢ်ထူၣ်တထူၣ်န့ၣ်န့ၣ်. ဒီးကစီၤပၤန့ၣ် တုၤလၢထံၣ်ကၠိဝဲဒၣ်ဖိၣ်ဃဲဖးဘံၣ်ခိၣ်ဒီးအပျဲၢ်က့ၤဘျီဒီး ကစီၤပၤန့ၣ် သူၣ်ခုသးခုနၤနီၤ တၢ်တဝီညါန့ၣ်ဒုး. ကစီၤပၤန့ၣ် သူၣ်ခုသးခုဘျီန့ၣ် အဝဲစံးဝဲဒၣ်ဖိၣ်ဃဲဖးဘံၣ်ခိၣ်န့ၣ်, ဝဲဖိၣ်ဃဲဖးဘံၣ်ခိၣ်, ပှၤဟဲက့ၤတုၤလံမနီၤ လ့ဒုးအိၣ်ခိးကွၢ်လၢ်ဂ့ၤနခိၣ်လီၤ. ဖိၣ်ဃဲဖးဘံၣ်ခိၣ် တၢ်အံၤမ့ၢ်တၢ်အိၣ်သးမၤသးဒ်လဲၣ်နၤ နသုလဲၤပာ်က့ၤခီၣ်ဖံးန့ၣ် မ့ၢ်လၢယဖိမုၣ်တဂၤဒုး တကဲထီၣ်က့ၤပှၤခူပှၤကညီဒံးဘၣ်. အိၣ်ဒံးဒၣ်တၢ်ဒ်သိးလၢၢ်ထူၣ်လီၤ. တၢ်အံၤမ့ၢ်ဘၣ်မၤက့ၤဒ်လဲၣ်နၤ ဖိၣ်ဃဲဖးဘံၣ်ခိၣ်, မၤစၢၤမ့ၢ်သ့ဒုးမၤစၢၤဝဲတထံၣ်. ဒီးဖိၣ်ဃဲဖါဘံခိၣ်ဒီးတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. ယလဲၤထံၣ်လိာ်သးဒီး မုၢ်ဃါမုၢ်ဝံၤလံ, မုၢ်ဃါမုၢ်နံၤစံးဘျုးစံးဖှိၣ်ယၤ လၢယလဲၤဟ့ၣ်က့ၤအီၤခီၣ်ဖံးထူတကပၤန့ၣ်, အခဲအံၤန့ၣ် မုၢ်ဃါမုၢ်နံၤဟ့ၣ်ယၤဒီးဖီတၢ်ဆူၣ်တဖီလၢ ယကဘၣ်ဟဲက့ၤမၤဂ့ၤမၤဝါက့ၤနဖိမုၣ်အလၢၢ်ထူၣ်တထူၣ်ဝံၤမး နဖိမုၣ်န့ၣ်ကထူၣ်ဖျဲးထီၣ်က့ၤလၢ လၢၢ်ထူၣ်အတၢ်ဆိၣ်ဃီၣ်လီၤ. ပှၤဖဲန့ၣ်ဘျီဒီးကစီၤပၤန့ၣ် တုၤလၢနၢ်ဟူလီၤဝဲဒၣ်ဖိၣ်ဃဲဖါဘံခိၣ်ဟဲက့ၤတဲအီၤလၢတၢ်ကတိၤညါန့ၣ်ဘျီဒီး အဝဲသူၣ်ခုသးခုလီၤန့ၣ် အဝဲတဲန့ၢ်ဖိၣ်ဃဲဖါဘံခိၣ်န့ၣ်, အါ ဖိၣ်ဃဲဖါဘံခိၣ် မၤတထံၣ်နၤမၤမ့ၢ်ချ့နၤ နမၤန့ၢ်က့ၤယဖိမုၣ်မ့ၢ်ကဲထီၣ်က့ၤလၢပှၤခူပှၤကညီဒီး ယကသူၣ်ခုသးခုဖးဒိၣ်မ့ၢ်တၢ်တဝီညါအံၤဒုး. ပှၤဖဲန့ၣ်ဘျီဒုန့ၣ်ဒီး ဖိၣ်ဃဲဖါဘံခိၣ်န့ၣ် အဝဲ ဘ့ၣ်လီၤဘျ့က့ၤဝဲဒၣ်ဖီတၢ်ဆူၣ်လၢ မုၢ် ပကတဲမုၢ်ဃါမုၢ်ဟ့ၣ်အီၤတဖီန့ၣ် အဝဲဘ့ၣ်လီၤဘျ့ဝဲဒၣ်လၢကံညဲသးလိၤန့ၣ်, အဝဲဘ့ၣ်လီၤဝဲဒၣ်ဘျဲးဘျဲးဘျီဒီး အဝဲဖှံလီၤဝဲဒၣ်လၢ ကစီၤပၤဖိမုၣ်အလၢၢ်ထူၣ်တထူၣ်န့ၣ်အလိၤနီၤ. တုၤလၢဖိၣ်ဃဲဖါဘံခိၣ်န့ၣ် ဖှံလီၤဝဲဒၣ်ဖီတၢ်ဆူၣ်တဖီလၢမုၢ်ဃါမုၢ်ဟ့ၣ်အီၤ န့ၣ်ဘျီဒီး အဝဲဖှံဝဲဒၣ်လၢကစီၤပၤဖိမုၣ်လၢၢ်ထူၣ်ထူၣ်န့ၣ်လိၤဘျီန့ၣ်နီၤ ပကတဲကစီၤပၤဖိမုၣ်န့ၣ် တုၤလၢဘၣ်ဝဲဒၣ်ဒီးဖီတၢ်ဆူၣ်လၢ ဖိၣ်ဃဲဖါဘံခိၣ်ဖှံဒီးဘျီန့ၣ်နီၤ ဖဲန့ၣ်ဒီးကစီၤပၤဖိမုၣ်န့ၣ် လၢတဖျးမဲာ်အတီၢ်ပူၤန့ၣ် ဆီတလဲက့ၤသးလၢ ပှၤကညီအိၣ်ဒီးအသးသမူတဂၤန့ၣ်လီၤ. တုၤလၢကစီၤပၤဖိမုၣ်န့ၣ် ကဲလီၤက့ၤဝဲဒၣ်လၢပှၤကညီတဂၤလၢအိၣ်ဒီးအသးသမူလီၤန့ၣ်နီၤ ကစီၤပၤန့ၣ်သူၣ်ခုသးခု နီၢ်ပၤမုၣ်ဒီးသူၣ်ခုသးခု ကစီၤပၤဖိမုၣ်နာ်က့ၤသ့ၣ်ဒီးသူၣ်ခုသးခုလၢ ဖိၣ်ဃဲဖါဘံခိၣ်မၤထူၣ်ဖျဲးထီၣ်ဘၣ်က့ၤအီၤဒီး ကဲထီၣ်က့ၤဝဲဒၣ်လၢပှၤခူပှၤကညီဒ်လၢညါတဂၤအသိးလီၤန့ၣ်နီၤ ကစီၤပၤဒီးနီၢ်ပၤမုၣ်န့ၣ် ဖီၣ်ဃုာ်လီၤဝဲဒၣ်အဖိမုၣ်ဒီးပှဲၤဒီးတၢ်သူၣ်ခုသးခုဖးဒိၣ်န့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢကစီၤပၤဖိမုၣ်န့ၣ် အဝဲဟဲက့ၤကဲလီၤဒၣ်ပှၤခူပှၤကညီအသူၣ်ခုသးခုဘျီဒုန့ၣ်န့ၣ် ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲဖါဘံခိၣ်န့ၣ်, ဖိၣ်ဃဲဖါဘံခိၣ်ဧၢ, ပှၤဝဲဒုးယသူၣ်ခုသးခုလၢာ်သူၣ်လၢာ်သးဒီဖျၢၣ်လီၤနၤ, ခီဖျိလၢနၤအဃိန့ၣ်န့ၣ်နီၤ ယဖိမုၣ်ဖိအံၤန့ၣ် ပူၤဖျဲးထီၣ်ဘၣ်ဒီးတၢ်ဆိၣ်ဃီၣ်လၢတၢ်အိၣ်မူတဂ့ၤတဝါလၢလၢၢ်ထူၣ်အတၢ်အိၣ်မူအဃိသတးန့ၣ်နီၤ, နၤဒုးယပာ်နၤလၢပှၤဂ့ၤပှၤဝါပှၤကူၣ်ဘၣ်ကူၣ်သ့ပှၤတီပှၤလိၤပှၤစီပှၤဆှံလီၤ. အဃိန့ၣ်ဒီးခဲန့ၣ်န့ၣ်နီၤ ယၤဒုးယကဒုးတ့ဒုးဖျီနၤဒီးယဖိမုၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤဖိမုၣ်ဃီဒီး အဝဲတဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢ, ယၤဒုး ယမ့ၢ်ဘၣ်ဒုးတ့ဒုးဖျီယသးဒီး ဖိၣ်ဃဲတဂၤဒုး ယကဒုးတ့ဒုးဖျီလီၤ. ယသူၣ်ခုယသးခုလၢ ကၠီဖိၣ်ဃဲဖါဘံခိၣ်တဂၤဟဲမၤထူၣ်ဖျဲးထီၣ်န့ၢ်က့ၤယတၢ်အိၣ်မူ. ဒီးဖဲန့ၣ်ဘျီဒီး ကစီၤပၤဒီးဘၣ်သးဝဲဒၣ်လၢကဒုးတ့ဒုးဖျီဒီးအဖိမုၣ်, ကစီၤပၤဖိမုၣ်နာ်က့ၤသ့ၣ်ဒီး အဝဲဘၣ်သူၣ်ဘၣ်သးလၢအကဒုးတ့ဒုးဖျီလီၤအကစၢ်သးဒီးဖိၣ်ဃဲဖါဘံခိၣ်အံၤနၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤဖိမုၣ်ဒီး ဘၣ်သူၣ်ဘၣ်သးလီၤအကစၢ်သးလၢကဒုးတ့ဒုးဖျီသးဒီးဖိၣ်ဃဲဖါဘံခိၣ်ဘျီဒုန့ၣ်ဒီး ဖိၣ်ဃဲဖါဘံခိၣ်အီၤန့ၣ်နီၤ တဲဘၣ်န့ၢ်ဝဲဒၣ်ကစီၤပၤဒီးအဖိမုၣ်န့ၣ်, ယၤအံၤ ယတမ့ၢ်ပှၤကူၣ်ဘၣ်ကူၣ်သ့ ပှၤတၢ်အိၣ်တၢ်ယၢၤ ပှၤပတီၢ်ထီလၢကဘၣ်ဒုးတ့ဒုးဖျီသးဒီးကစီၤပၤအစၢၤအသွဲၣ်ဘၣ်. ယၤယမ့ၢ်ဒၣ်ဖိၣ်ဃဲဖိတဂၤလၢဖိၣ်ဃဲဆးခီၣ်ဖံးလီၤ. အဃိသတးန့ၣ်န့ၣ် ယၤဒုးယတကြၢးတဘၣ်ဒီး ကဘၣ်န့ၢ်လီၤသးလၢကစီၤပၤအဖိမုၣ်ဘၣ်. ဒီးဖဲန့ၣ်ဘျီဒီးကစီၤပၤအမါလၢမ့ၢ်ဝဲဒၣ်နီၢ်ပၤမုၣ်ခီန့ၣ်နီၤ တဲဘၣ်န့ၢ်ဝဲဒၣ်ဖိၣ်ဃဲဖါဘံခိၣ်န့ၣ်, ဖိၣ်ဃဲဖါဘံခိၣ်ဧၢ, နတဘၣ်လိၣ်ဆိကမိၣ်လီၤနသးဒ်န့ၣ်တဂ့ၤ. မုၢ်တနံၤဖဲလၢနဒုးတ့ဒုးဖျီနသးဒီးယဖိမုၣ်မ့ၢ်ဝံၤန့ၣ် နတမ့ၢ်လၢဖိၣ်ဃဲဖါဘံခိၣ် နတမ့ၢ်လၢဖိၣ်ဃဲလၢဟးဆးခီၣ်ဖံးလၢၤဘၣ်. နကကဲထီၣ်က့ၤဝဲဒၣ်ကစီၤပၤအမါလၢအိၣ်ဒီးတၢ်ထူးတၢ်တီၤ အိၣ်ဒီးအလီၢ်အလၤလၢပှၤဒိၣ်ပှၤထီတဂၤလီၤ. ဝဲဒၣ်ဒုး ပဘၣ်သူၣ်ဘၣ်သးလၢ ပကဒုးတ့ဒုးဖျီနၤဒီးပဖိမုၣ်လီၤ. ဒီးဖဲန့ၣ်ဘျီဒီးဖိၣ်ဃဲဖါဘံခိၣ်အီၤဒီးကနၣ်ဝဲဒၣ်တၢ်အံၤ ဆိကမိၣ်လီၤဝဲဒၣ်လၢအတၢ်အိၣ်မူအံၤ တဆီဘၣ်တဆီ တဆီဘၣ်တဆီန့ၣ် ဒိၣ်ထီၣ်န့ၣ် ဘၣ်ကွၢ်ဆၢၣ်မဲာ်ထဲ တၢ်ကီတၢ်ခဲ ဘၣ်ဆးဆါခီၣ်ဖံး ဘၣ်ဟးထီၣ်လၢသဝီချၢ ဟးလၢပှၢ်ပူၤဒီး မ့ၢ်ကဘၣ်ဒီးတၢ်ဆိၣ်ဃံဆိၣ်ဃီဧါနီၤ. ဖဲန့ၣ်ဘျီဒီးအဝဲဆိကမိၣ်ဝဲဒၣ်တၢ်တဝီညါဒုး တၢ်ဂ့ၤတၢ်ဝါတၢ်ဆိၣ်ဂ့ၤဆိၣ်ဝါတုၤအိၣ်ယၤလၢယကၢ်ဂ့ၤလံဒုး ဘၣ်ဒီးဒုးယကဘၣ်မၤလီၤနၤ. ကစီၤပၤမ့ၢ်ဒုးတ့ဒုးဖျီယၤဒီးအဖိမုၣ်ဒုး တၢ်တဝီညါဒုး ဘၣ်ဒီးဒုးယကဘၣ်မၤလီၤ ယတဂ့ၢ်လိာ်လၢၤဘၣ်. စီၤပၤမ့ၢ်အဲၣ်အဖိမုၣ်မ့ၢ်အဲၣ်ယၤဒုး ယကဒုးတ့ဒုးဖျီလီၤ. ဒီးဖဲန့ၣ်ဘျီဒီးဖိၣ်ဃဲဖါဘံခိၣ်န့ၣ် အဝဲတဲဆၢဒၣ်န့ၢ်က့ၤဝဲဒၣ်ကစီၤပၤဒီးနီၢ်ပၤမုၣ်ဒီးကစီၤပၤဖိမုၣ်န့ၣ် နသုမ့ၢ်ဒုးတ့ဒုးဖျီယၤဒီး နသုဖိမုၣ်ဒီး နသုမ့ၢ်သးလီၤပလိာ်ဒုးဒီး ယကတူၢ်လိာ်လီၤ. နီၢ်ကီၢ်ယၤဒုးယသူၣ်ဆံးသးဆံးဒိၣ်မး ခီဖျိလၢယမ့ၢ်ဖိၣ်ဃဲတဂၤလၢဆးခီၣ်ဖံးဒီးတၢ်တအိၣ်တၢ်တယၢၤ တၢ်ကူၣ်ဘၣ်ကူၣ်သ့တအိၣ်ဘၣ်ဒုးဒီး ယဆိကမိၣ်လီၤက့ၤယသးန့ၣ် ယသူၣ်ဆံးသးဆံးဒိၣ်မးလီၤ. ဒီးကစီၤပၤဖိမုၣ်ဃီဒီးတဲဘၣ်န့ၢ်ဝဲဒၣ်ဖိၣ်ဃဲဖးဘံၣ်ခိၣ်န့ၣ်, ကစီၤဖိၣ်ဃဲဖးဘံၣ်ခိၣ်ဧၢ, တဘၣ်လိၣ်သူၣ်ဆံးသးဆံးတဂ့ၤ, ယသူၣ်ခုယသးခု ယသူၣ်မုာ်ယသးမုာ်လၢ နဟဲမၤထူၣ်ဖျဲးထီၣ်ဘၣ်န့ၢ်က့ၤယသးသမူဒီး ဟဲက့ၤအိၣ်ဘၣ်က့ၤဒီးယမိၢ်ယပၢ်လီၤ. စးထီၣ်တနံၤဒီးဆူညါန့ၣ် ယတၢ်ပာ်သူၣ်ပာ်သးန့ၣ် ယကဆီတလဲက့ၤခဲလၢာ်ခဲဆ့လီၤ. ယကအိၣ်မူက့ၤလၢအဂ့ၤအဝါ ယတပာ်ထီၣ်ထီယသးဘၣ်, ယတဟးမၤတၢ်အၢတၢ်သီ ယတဟးမၤတၢ်ဒဲးတိၢ်ဒဲးဘးလၢၤဘၣ်. ယတသူၣ်လီၤသးကွံဟီၣ်ခိၣ်တၢ်ထူးတၢ်တီၤ ယတကွၢ်မဲာ်ကွၢ်အၢကွၢ်သီတၢ်လၢၤဘၣ်နီၤ. အဃိန့ၣ်ဒီး စးထီၣ်မုၢ်တနံၤဒီးဆူညါလၢ ကၠီဖိၣ်ဃဲဖးဘံၣ်ခိၣ်ဒုးတ့ဒုးဖျီသးဒီးယၤမ့ၢ်ဝံၤန့ၣ် ယကအိၣ်မူက့ၤလၢအဂ့ၤကတၢၢ်လီၤ. ပှၢ်ဖဲန့ၣ်ဘျီဒုန့ၣ်ဒီး ဖိၣ်ဃဲဖးဘံၣ်ခိၣ်န့ၣ် တုၤလၢနၢ်ဟူလီၤဝဲဒၣ်ကၠီၤပၤဖိမုၣ်တဲအီၤတၢ်ကတိၤညါန့ၣ်ဘျီဒီး အဝဲသူၣ်ခုသးခုလီၤနၤနီၤ. ဒီးပမ့ၢ်တဲက့ၤဖဲန့ၣ်ဘျီန့ၣ်နီၤ ကစီၤပၤဒီးအဝဲတဲဘၣ်န့ၢ်အဖိမုၣ်ဒီးဖိၣ်ဃဲဖးဘံၣ်ခိၣ်န့ၣ်, ကဲဖိမုၣ်နီၤ, မ့မ့ၢ်ကန့ၣ်ခီဒုန့ၣ်န့ၣ်နီၤ မိၢ်မိၢ်ဒီးသးလီၤပလိာ် ပၢ်ပၢ်ဒီးသးလီၤပလိာ် နၤနာ်က့သ့ၣ်ဒီး နသးလီၤပလိာ်လၢ နကဒုးတ့ဒုးဖျီနသးဒီးကၠီဖိၣ်ဃဲဖးဘံၣ်ခိၣ်လၢ မၤထူၣ်ဖျဲးထီၣ်က့ၤနတၢ်အိၣ်မူတဂၤအံၤ, ဒီးနကၠီဖိၣ်ဃဲဖးဘံၣ်ခိၣ်နာ်က့သ့ၣ်ဒီး တူၢ်လိာ်ဝဲဒၣ်လၢကဒုးတ့ဒုးဖျီသးဒီးနၤအဃိန့ၣ်န့ၣ်, စးထီၣ်တနံၤဒီးဆူညါန့ၣ် တယံာ်တမီၢ်လၢၤဘၣ်န့ၣ်ဒီး ပကသ့ဖးမုၢ်နံၤဖးမုၢ်သီလၢ ပကဒုးတ့ဒုးဖျီက့ၤနသုခံဂၤလၢဂ့ၤဝါဝါလီၤ. ပှၢ်ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ ကစီၤပၤန့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢ ဂၤထံလီၢ်ကီၢ်ပူၤန့ၣ် ကဒုးတ့ဒုးဖျီက့ၤဝဲဒၣ်အဖိမုၣ်ဒီး ဖိၣ်ဃဲဖးဘံၣ်ခိၣ်နၤဧၢနီၤ. ဒီးတုၤလၢကစီၤပၤန့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢ ကဒုးတ့ဒုးဖျီက့ၤဝဲဒၣ်အဖိမုၣ်ဒီးဖိၣ်ဃဲဖးဘံၣ်ခိၣ်တဂၤလၢ မၤထူၣ်ဖျဲးထီၣ်က့ၤအဖိမုၣ်သးသမူလီၤဒီး ထံဖိကီၢ်ဖိသ့ၣ်တဖၣ်န့ၣ် သူၣ်ခုသးခုသူၣ်ပိၢ်သးဝးလၢ ကထံၣ်ဘၣ်ဝဲဒၣ်ကစီၤပၤအဖိမုၣ်ဒုးတ့ဒုးဖျီက့ၤသးဒီးဖိၣ်ဃဲဖးဘံၣ်ခိၣ်နၤနီၤ. ဒီးကစီၤပၤထံဖိကီၢ်ဖိသ့ၣ်တဖၣ်န့ၣ် သးခုဝဲဒၣ်လၢကစီၤပၤအဖိမုၣ်န့ၣ် ဟဲက့ၤကဲထီၣ်က့ၤဝဲဒၣ်လၢပှၤခူပှၤကညီနၤဧၢနီၤ. ဖဲန့ၣ်ဘျီဒီး ပကတဲတုၤလၢမုၢ်နံၤမုၢ်သီဘၣ်တုၤဃီၤဝဲဒၣ်လၢ ကစီၤပၤဖိမုၣ်ဒုးတ့ဒုးဖျီသးဒီးဖိၣ်ဃဲဖးဘံၣ်ခိၣ်ဘျီန့ၣ်နီၤ, ဖဲန့ၣ်န့ၣ် ထံဖိကီၢ်ဖိဟဲဝဲဒၣ်ဒီဒူၣ်ဒီထၢလၢ ဖိၣ်ဃဲဖးဘံၣ်ခိၣ်ဒီးကစီၤပၤဖိမုၣ်ဒုးတ့ဒုးဖျီသး ဒီးတုၤလၢကစီၤပၤဖိမုၣ်ဒုးတ့ဒုးဖျီသးဒီးဖိၣ်ဃဲဖးဘံၣ်ခိၣ်ဘျီန့ၣ်န့ၣ်နီၤ, ဖဲန့ၣ်ကစီၤပၤန့ၣ်တဲလီၤဒၣ်လၢ အဖိမုၣ်တၢ်တ့တၢ်ဖျီန့ၣ် ယဖိမုၣ်အဝၤအံၤန့ၣ်နီၤ တမ့ၢ်ပှၤကညီလၢတၢ်ကူၣ်ဘၣ်ကူၣ်သ့အိၣ်ဘၣ်, တမ့ၢ်ပှၤထူးပှၤတီၤဘၣ်. နာ်သက့ခီဒုန့ၣ်နီၤ အဝဲမ့ၢ်ပှၤတဂၤလၢအိၣ်ဒီးတၢ်သူၣ်ဂ့ၤသးဝါ တၢ်သူၣ်ဆးသးဆး အိၣ်ဒီးအတၢ်ဂ့ၤတၢ်ဝါလၢ မၤထူၣ်ဖျဲးထီၣ်န့ၢ်က့ၤယဖိမုၣ်အသးသမူလၢတၢ်ကီတၢ်ခဲလီၤ. ဖဲလၢယဖိမုၣ်ဘၣ်ဒီးတၢ်ဆိၣ်ဃီၣ်ကဲလီၤဝဲဒၣ်လၢလၢၢ်ထူၣ်ဆၢကတီၢ်န့ၣ်န့ၣ်နီၤ, ယဖိမုၣ်အဝၤအံၤန့ၣ် မ့ၢ်ဝဲဒၣ်ဖိၣ်ဃဲဖးဘံၣ်ခိၣ်ဒီးလဲၤမၤထူၣ်ဖျဲးထီၣ်န့ၢ်က့ၤဝဲဒၣ်ယဖိမုၣ်လီၤ. အဃိန့ၣ် ဖိၣ်ဃဲဖးဘံၣ်ခိၣ်အံၤ ခီဖျိလၢမၤထူၣ်ဖျဲးထီၣ်က့ၤယဖိမုၣ်အဃိသတးန့ၣ်န့ၣ် ခဲကနံၣ်ဒု ယဒုးတ့ဒုးဖျီက့ၤဝဲဒၣ်ဖိၣ်ဃဲဖးဘံၣ်ခိၣ်ဒီးယဖိမုၣ်လံ. စးထီၣ်တနံၤဒီးဆူညါန့ၣ် ဖိၣ်ဃဲဖးဘံၣ်ခိၣ်ကဲထီၣ်န့ၢ်က့ၤဝဲဒၣ်ယဖိမုၣ်အဝၤသးဘိလံန့ၣ်လီၤ. တယံာ်တမီၢ်ဘၣ်န့ၣ်နီၤ ခါဆူညါန့ၣ် ပှၤလၢကထီၣ်က့ၤဝဲဒၣ်ယလီၢ်န့ၣ် ကမ့ၢ်ဝဲဒၣ်ယဖိမုၣ်အဝၤ ဖိၣ်ဃဲဖးဘံၣ်ခိၣ်န့ၣ်လီၤ. ဒီးပမ့ၢ်တဲက့ၤလၢလီၢ်ခံန့ၣ်နီၤ စးထီၣ်မုၢ်တနံၤဖဲန့ၣ်ဒီးဆူညါဘျီဒီးကစီၤပၤ အဖိမုၣ်အဝၤ ဖိၣ်ဃဲဖးဘံၣ်ခိၣ်န့ၣ် န့ၢ်က့ၤဝဲဒၣ်တၢ်လီၢ်တၢ်လၤလၢကစီၤပၤအလီၢ်ဒီးကဲထီၣ်ဘၣ်က့ၤဝဲဒၣ်ကစီၤပၤန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ ဖိၣ်ဃဲဖးဘံၣ်ခိၣ်အတၢ်တ့ပူတၢ်လၢပျၢၤတယုၢ်ခီန့ၣ်နီၤ ကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. ဖိၣ်ဃဲဖးဘံၣ်ခိၣ်ထီၣ်န့ၣ်နီၤ တုၤလၢန့ၢ်လီၤဝဲဒၣ်ဒီးကစီၤပၤဖိမုၣ်လီၤဒီး အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ဒီးအိၣ်မူဆိးပၢၤဘၣ်လီၤဒီးကတၢၢ်နီၤ. ဒီပုၢ်ဒီဝဲၢ်သ့ၣ်ဧၢ လၢလီၢ်ခံကတၢၢ်န့ၣ် ယသးအိၣ်စံးဘျုးဘၣ်သုကိးဒံနီၢ်ဂၤဒဲးလၢသုဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူနီၤ. ဒီးလၢယတၢ်တဲပူတၢ်ကတိၤ အခီပညီအဖျၢၣ် တၢ်ကတိၤသၣ်ဖျၢၣ်မ့ၢ်လဲၤသးတဘျ့တဆီလီၤတိၢ်လီၤတဲာ်မ့ၢ်အိၣ်န့ၣ် ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ကပၤဘၣ်က့ၤယတၢ်ဂ့ၢ်စံးဘၣ်ဆၣ်နီၤ. အန့ၣ်အန့ၣ်န့ၣ်နီၤ မ်ဒီပုၢ်ဒီဝဲၢ်သ့ၣ်တဖၣ်ကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.